ကဲ ပကဘါထုကဖၣ် ကွဲမုာ်ဆိကစၢ်ယွၤ အပၢ်အပၢ်ဧၢ, တၢ်ဘျုးဒိၣ်မးလီၤ. နဆိၣ်ဂ့ၤပှၤ, နန့ၢ်ပှၤတၢ်ခွဲးတၢ်ယာ် လၢပကအိၣ်ဘၣ်လၢကစၢ်အမဲာ်ညါ, ဘူၣ်ထီၣ်ဘါထီၣ်ဘၣ်ကစၢ်ယွၤ တဟါညါ 26 ဟါတဟါ, ဒီးပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢ ပမၤလိသကိးကစၢ်အကလုၢ်ကထါ, ဒီးပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢကမၤသကိးတၢ်လၢပၢၤလီၢ်ဆ့ၣ်နီၤ, အိၣ်ဒီးတၢ်ဘါ, လုၢ်ထီၣ်တၢ်မၤဘူၣ်, ဘါထုကဖၣ်, ဒီးလံာ်စီဆှံလၢပကမၤလိသကိးအီၤ, ဒ်မ့ၢ်ဝဲဒၣ်မုၢ်လွံၢ်နံၤ, ဒီးမ့ၢ်စ့ၢ်ကီးဒၣ်လ့တၢ် 16 ဟါတဟါ, ဒီးကစၢ်ဧၢ, ဟးဒီးဆၢကတီၢ်နၣ်ရံၣ်ပအိၣ်ဒီးဒူၣ်ဖိထၢဖိ လၢအိၣ်လၢကစၢ်ခီၣ်ထံးမဲာ်ညါ တနံၤအံၤဘူၣ်သကိးဘါသကိးယွၤကိးဒ်နီၢ်ဂၤဒဲး, လၢသုဘူၣ်သးလၢကစၢ်ခီၣ်ထံးမဲာ်ညါအသိး, ပအိၣ်ဒီးဒူၣ်ဖိထၢဖိလၢဘူၣ်သကိးဘါသကိးယွၤ လၢ Zoom meeting, Facebook Live Stream, YouTube သ့ၣ်တဖၣ်, ပဘၣ်စူးကါ line connection မ့ၣ်အူ, ပဘၣ်စူးကါဝဲဒၣ် မ့ၣ်အူစဲးဖီကဟၣ်သ့ၣ်တဖၣ်, ဒိးအးလီၤတၢ်ခဲလၢာ်ဆ့ၣ်နီၤ ဆိပာ်ပုၢ်သ့ၣ်တဖၣ်လၢဒိတၢ်ဂီၤ, ဒီးရၤလီၤကစၢ်ကလုၢ်ကထါ, ဒီးတၢ်သူၣ်သးဆၢ, တၢ်စံးထီၣ်ပတြၢၤခဲလၢာ် ကမ့ၢ်ဒၣ်လၢတံာ်ထီၣ်ဘၣ်ဆူကစၢ်သးဘိ ပကွဲမုာ်နၤ, ဒိးအးလီၤတၢ်ခဲလၢာ်ဆ့ၣ်နီၤ တၢ်ဂ့ၤဒီးပှၤတအိၣ်ဘၣ်, မၤပှဲၤပှၤလၢနသးမုၢ်စီဆှံ လၢကယၤပှဲၤပှဲၤ ခီဖျိခရံာ်ကစၢ်သးဘိယ့ၣ်ၡူးမံၤ, ဒိးအးလီၤတၢ်ခဲလၢာ်ဆ့ၣ်နီၤ ကွၢ်ထီၣ်တၢ်သးကညီၤဆူနၤ ကွဲမုာ်နၤ ထိၣ်ကစှၤလီၤပသး, တဲဒၣ်လၢခရံာ်ကစၢ်သးဘိယ့ၣ်ၡူးမံၤလီၤ. တၢ်အဲၣ်ပာ်မူစီဆှံကစၢ်ယွၤဧၢ, အၤမ့ၣ်. ဟါလၢအဂ့ၤကိးဂၤဒဲးနီၤ, ပစံးဘျုးဘၣ်ကစၢ်ယွၤအဘျုးဖးဒိၣ်နီၢ်မး, ဒီးပာ်မူဒံးပှၤ ပဟဲရ့လိာ်မုာ်လိာ်ဘၣ်ပသးဒီးသရိာ်စိမိအပူၤအဃိ, ပစံးဘျုးဘၣ်ကစၢ်ယွၤအဘျုးဖးဒိၣ်နီၢ်မးန့ၣ်လီၤ. မ့ၢ်လၢပတၢ်ဆၢကတီၢ်ဘၣ်လံအဃိ, ပကစးထီၣ်သကိး ပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤန့ၣ်လီၤ. ယနီၢ်ကစၢ်ဒၣ်ယဲ ယကဖးထီၣ်လံာ်စီဆှံ တဆၢ မ့ၢ်ဝံၤဒီး ပှၤလၢကအိးထီၣ်န့ၢ်ပှၤပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤအံၤလၢပနီၢ်ဟ့ၣ်ဘျုးဖီစ့ၢ်ကီးန့ၣ်လီၤ. လံာ်ထါစံးထီၣ်ပတြၢၤယူၢ် 128 အဆၢဖိ 1, ကယဲၢ်ပှၤလၢအပျံၤယွၤဒီးပိာ်အကျဲတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, နကအီၣ်တၢ်လၢနမၤတၢ်လၢနစုလီၤ. နကအိၣ်မူဒီးနကဘၣ်တၢ်ဂ့ၤတၢ်ဝါန့ၣ်လီၤ. ပဝဲမုၢ်ကစၢ်ယွၤ, အိၣ်လၢမူခိၣ်တၢ်အဲၣ်ပပၢ်ကစၢ်သးဘိယွၤဧၢ, သးအံၤပှဲၤဒီးတၢ်စံးဘျုးစံးဖှိၣ်နၤဒိၣ်မး, လၢနဆိၣ်ဂ့ၤဆိၣ်ဝါပှၤလၢပတၢ်အိၣ်မူ ဒီးပနီၢ်ခိအံၤ မ့ၢ်လီၤဂာ်ဒ်နက့ၢ်နဂီၤတကးဒံးဘၣ်, နဆိၣ်ဂ့ၤစ့ၢ်ကီးလၢပတၢ်အိၣ်မူပူၤ ဒီးပကသါဘၣ်ဒံးပကဲဘၣ်ဒံးပှၤကညီ မ့ၢ်တၢ်လုၢ်ဒိၣ်ပှ့ၤဒိၣ်အဃိ တၢ်ဘျုးဒိၣ်မးန့ၣ်လီၤ. ပၢ်သးဘိယွၤဧၢ, ပျၢ်လီၤကွံာ်ပတၢ်ဂံၢ်စၢ်ဘါစၢ်သ့ၣ်တဖၣ် ပမ့ၢ်ဒၣ်ပဝဲပှၤဟီၣ်ခိၣ်ဖိသ့ၣ်တဖၣ်အဃိလီၤ. ဒ်န့ၣ်အသိး ပၢ်ကစၢ်သးဘိယွၤဧၢ, မ်ယွၤတၢ်ဆိၣ်ကအိၣ်ဘၣ်လၢပဝဲလိၤအီၤန့ၣ် မ့ၢ်ပတၢ်ဃ့ဝံသးစူၤတၢ်လၢနၤလီၤ. ဒ်န့ၣ်အသိး ကစၢ်ဧၢ, ကတီၢ်ဒီးနၣ်ရံၣ်ဒီးဆၢကတီၢ်အံၤန့ၣ် မ့ၢ်လ့တၢ်တၢ်ဘူၣ်တၢ်ဘါစံဃုဝီတဝီလီၤ. ပၢ်သးဘိယွၤဧၢ, ဒီးနပှၤဂီၢ်မုၢ်နၤလၢအဲၣ်ဘၣ်နၤသ့ၣ်တဖၣ် သူၣ်ပိၢ်သးစူၤနအိၣ်, ဒီးဟဲရ့လိာ်မုာ်လိာ်သးဒီးနၤလီၤ. ပဝဲပှၤဟီၣ်ခိၣ်ဖိအံၤ ပအိၣ်ဒီးပတၢ်ဝံတၢ်ယိးတဂၤတမံၤတမံၤသ့ၣ်တဖၣ်န့ၣ်လီၤ. မ်ပကပာ်တ့ၢ်ကွံာ်ပတၢ်ဝံတၢ်ယိး ဒီးတကးဒံးဘၣ် မ့မ့ၢ်တခီ ပကတ့ၢ်လီၤကွံာ်ပတၢ်ဝံတၢ်ယိးသ့ၣ်တဖၣ်, ဒီးဒ်န့ၣ်အသိးဒီး ဆၢကတီၢ်အံၤလၢတၢ်ဘူၣ်တၢ်ဘါဆၢကတီၢ်အံၤန့ၣ် ကစၢ်သးဘိယွၤကလုၢ်ကထါလၢပကနၢ်ဟူအီၤအံၤန့ၣ် မ်ကမ့ၢ်ကဆီတလဲကွံာ်န့ၢ်ပတၢ်အိၣ်မူလၢသးလၢတၢ်ဝံတၢ်ယိးသ့ၣ်တဖၣ်အဖီခိၣ်စ့ၢ်ကီး မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးဒီး တၢ်ဘူၣ်တၢ်ဘါဆၢကတီၢ်အံၤလၢ တၢ်ထုကဖၣ်သ့ၣ်တဖၣ်မ့ၢ်ဂ့ၤ, တၢ်သူၣ်ဝံၣ်သးဆၢသ့ၣ်တဖၣ်မ့ၢ်ဂ့ၤ, ဒီးတၢ်မၤလၤမၤကပီၤယွၤလၢတၢ်တမံၤလၢ်လၢ်အဖီခိၣ်န့ၣ် မ်ယွၤကသူၣ်မံသးမံန့ၣ်တက့ၢ်. ပၢ်သးဘိယွၤဧၢ, ဒ်န့ၣ်အသိးဒီး ဆိၣ်ဂ့ၤဘၣ်နပှၤဂီၢ်မုၢ်လၢသူၣ်ပိၢ်သးစူၤနခီၣ်ထံးမဲာ်ညါကိးဒံနီၢ်ဂၤဒဲး, ဃုာ်ဒီးလၢကလံၤကျါအဖီခိၣ်ကိးဒံနီၢ်ဂၤဒဲး, မ်ယွၤတၢ်ဆိၣ်ဂ့ၤကလီၤဘၣ်အဂီၢ်န့ၣ် မ့ၢ်တၢ်ဃ့ဝံသးစူၤတၢ်လၢနၤလီၤ. ဒ်န့ၣ်အသိးတၢ်ဘူၣ်တၢ်ဘါ ကတီၢ်ဒီးနၣ်ရံၣ်ဆၢကတီၢ်အံၤန့ၣ် ကစၢ်သးဘိယွၤဧၢ, ဟဲလီၤအိၣ်ဒီးဘၣ်ပှၤ ဒီးဆိၣ်ဂ့ၤဘၣ်ပတၢ်ဘူၣ်တၢ်ဘါ စးခီၣ်ထံးခၢၣ်သးကတၢၢ်ကလဲၤသးဂ့ၤဝီၤဂီၢ်မၤစၢၤဘၣ်တက့ၢ်. ဆိၣ်ဂ့ၤဘၣ်နပှၤဂီၢ်မုၢ်, ဆိၣ်ဂ့ၤဘၣ်ဃုာ်ဒီးနတၢ်ဘၣ်တ့ခဲလၢာ်အဖီခိၣ်တက့ၢ်. ထဲလၢနဖိခွါသးဘိယ့ၣ်ၡူးခရံာ်မံၤအဃိ, ဃ့ဝံသးစူၤတၢ်လၢနၤလီၤ. အိၣ်လၢမူခိၣ်တၢ်ပၢ်ယွၤဧၢ, အၤမ့ၣ်. ပစံးဘျုးဘၣ် ပဝဲၢ်မုၣ်လၢအိးထီၣ်န့ၢ်ပှၤပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤန့ၣ်လီၤ. အခဲအံၤ ပှၤလၢကဖးခီဆၢန့ၢ်ပှၤလံာ်စီဆှံ မ့ၢ်ဝဲပသရၣ်မုၣ်ဖီန့ၢ်စ့န့ၣ်လီၤ. လၢပဝဲယွၤအပှၤဂီၢ်မုၢ်ခဲလၢာ်အဂီၢ်န့ၣ် ပကဖးခီဆၢသကိးလံာ်စီဆှံ ဖျါဝဲဒၣ်ဖဲဧ့ၤဘြံၤအဆၢဖးဒိၣ် 2 အဆၢဖိ 1 တုၤလၢ 18, ဧ့ၤဘြံၤအဆၢဖးဒိၣ် 2 အဆၢဖိ 1 တုၤလၢ 18. မၤသးဒ်န့ၣ်ဒီး တၢ်လၢပနၢ်ဟူန့ၣ် ဒ်သိးပသုတလဲၤပူၤကွံာ်အီၤတဂ့ၤဒီး ပဘၣ်ပလီၢ်ပသးဒိၣ်တက့ၢ်လီၤ. ပမ့ၢ်ပာ်တၢ်အုၣ်က့ၤခီၣ်က့ၤဒိၣ်ထဲထဲအံၤဒီး, လၢတၢ်နီတမံၤဘၣ်ဒီး ပကဃ့ၢ်ပူၤဖျဲးဒ်လဲၣ်. အဝဲန့ၣ်ပကစၢ်စံးဘၣ်တဲဘၣ်ဝဲလၢအခီၣ်ထံး, ဒီးပှၤလၢအနၢ်ဟူဝဲတဖၣ်န့ၣ် မၤဂၢၢ်မၤကျၢၤက့ၤဒီးပှၤလီၤ. အဂ့ၢ်ဒ်အံၤ, ခဲကိာ်တဃာ်လၢပကတိၤတၢ်လၢအဂ့ၢ်န့ၣ် တပာ်ဘၣ်ဝဲလၢကလူးတဖၣ်အဖီလာ်ဘၣ်. နပာ်အီၤလၢကလူးတဖၣ်အဖီလာ်တစဲးစဲး, နဒုးကုၢ်ခိၣ်သလုးအီၤလၢတၢ်အကဟုကညီၢ် ဒီးတၢ်လၤကပီၤလီၤ. ဒီးနပာ်အီၤလၢနစုအတၢ်မၤတဖၣ်အဖီခိၣ်. မ့မ့ၢ်ခဲကနံၣ်အံၤ တၢ်ပာ်တၢ်ခဲလၢာ်အဖီလာ်န့ၣ် ပကထံၣ်ဒံးဘၣ်, ဘၣ်ဆၣ်ဒီးပထံၣ်ယ့ၣ်ၡူးလၢအဘၣ်တၢ်ပာ်အီၤလၢကလူးတဖၣ်အဖီလာ်တစဲးစဲး, လၢအဒိတၢ်သံအတၢ်နးတၢ်ဖှီၣ်အဃိန့ၣ်, ဒုးကုၢ်ခိၣ်သလုးအသးလၢအတၢ်ကဟုကညီၢ်ဒီး တၢ်အလၤကပီၤ ဒ်သိးအကလဲၤကွၢ်တၢ်သံလၢပှၤကညီခဲလၢာ်အဂီၢ် လၢယွၤအဘျုးအဖှိၣ်အဃိန့ၣ်လီၤ. အဂ့ၢ်ဒ်အံၤ, ပှၤလၢအမၤစီဆှံတၢ်, ဒီးပှၤလၢအဒိးစီဆှံအသးတဖၣ်န့ၣ်, မ့ၢ်အဘၣ်ဃးဒီးပှၤတဂၤဃီခဲလၢာ်လီၤ. မၤသးဒ်န့ၣ်ဒီး တၢ်ကိးအီၤလၢဒီပုၢ်ဝဲၢ်န့ၣ် အမဲာ်တဆှးဘၣ်ဝဲဘၣ်. ဒီးမၤကဒီးတစု, ယကသန့ၤယသးလၢအီၤလီၤ. ဒီးမၤကဒီးတစု ကွၢ်ကွၢ်, ယၤဒီးယဖိတဖၣ်လၢယွၤဟ့ၣ်လီၤယၤလီၤ. ဒီးကမၤထူၣ်ဖျဲးပှၤလၢအကဲကုၢ်တစိၢ်ဒၣ်အီၤ လၢအပျံၤတၢ်သံအဃိတဖၣ်လီၤ. ပကဖးသကိး. အဂ့ၢ်ဒ်အံၤ, တမ့ၢ်ဘၣ်အမၤစၢၤကလူးတဖၣ်အလံာ်တက့ၢ်ဘၣ်, မ့ၢ်အမၤစၢၤစီၤအၤဘြၤဟၣ်အချံအသၣ်လီၤ. မၤသးဒ်န့ၣ်ဒီး ပကဖးသကိး, မၤသးဒ်န့ၣ်ဒီး ဂ့ၤလၢအဒ်သိးသိး, ဒီးအဒီပုၢ်ဝဲၢ်လၢတၢ်ခဲလၢာ်အဂ့ၢ်, ဒ်သိးအကကဲထီၣ်ပှၤလုၢ်တၢ်အဒိၣ်လၢအသးကညီၤတၢ်, ဒီးအကလုၢ်တီလၢတၢ်ဘၣ်ဃးဒီးယွၤသတးဒီး, ကမၤပူၤဖျဲးတၢ်လၢပှၤကညီအတၢ်ဒဲးဘးအဂီၢ်လီၤ. အဂ့ၢ်ဒ်အံၤ, မ့ၢ်ကစၢ်ဒၣ်ဝဲ ဒိးဘၣ်တၢ်လၢအဘၣ်တၢ်လ့ပစီအဃိဒီး, မၤစၢၤပှၤလၢအဘၣ်တၢ်လ့ပစီတဖၣ်လီၤ. မ်ယွၤဆိၣ်ဂ့ၤကလုၢ်ကထါန့ၣ်တက့ၢ်. ပစံးဘျုးဘၣ်သရၣ်မုၣ်လၢဖးခီဆၢန့ၢ်ပှၤလံာ်စီဆှံန့ၣ်လီၤ. အခဲအံၤ ပဝဲယွၤအပှၤဂီၢ်မုၢ်ကိးနံၤဂၤဒဲး ပကဂဲၤဆၢထၢၣ်သးဝံၣ်သကိး ကမျၢၢ်ထါသးဝံၣ် ထါအသီ 115, ထါအသီ 115, ယ့ၣ်ၡူးမ့ၢ်ပတၢ်သးခု, ယ့ၣ်ၡူးမ့ၢ်ပတၢ်သးခု, အိၣ်ဝဲဒၣ်ယဲၢ်ဆၢ, ပမ့ၢ်ထံၣ်ဒီး ပကဂဲၤဆၢထၢၣ်သးဝံၣ်သကိးကိးဆၢဒဲးန့ၣ်တက့ၢ်. ထီၣ်ပတြၢၤမၤလၤကပီၤယွၤန့ၣ်လီၤ. အခဲအံၤ ပဟ့ၣ်လီၤက့ၤတၢ်ဆၢကတီၢ်လၢ ပသရၣ်ဒိၣ်အစုပူၤလၢလၢပှဲၤပှဲၤလၢကလုၢ်အီၣ်လုၢ်အီပှၤလၢကစၢ်ယွၤကလုၢ်ကထါန့ၣ်လီၤ. မ်ပကစၢ်ခရံာ်တၢ်ဃူတၢ်ဖိး ပၢပှဲၤကစၢ်ပူၤမိၢ်ပှၢ်ကိးဒံနီၢ်ဂၤဒဲး ထူထူတီတီန့ၣ်တက့ၢ်. တၢ်လၢလ့တၢ်အတၢ်ဘူၣ်တၢ်ဘါန့ၣ် တမ့ၢ်လၢပဂီၢ်ဘၣ်. မ့ၢ်ဝဲဒၣ် ကစၢ်လၢအမၤတ့ၢ်တၢ်, ဒီးကစၢ်လၢအဟဲလီၤ, ဒီးညိကွံာ်တၢ်ခဲလၢာ် အတၢ်ကတဲာ်ကတီၤအသးလၢပဂီၢ်အံၤန့ၣ် မ့ၢ်ပတၢ်ဃၣ်က့ၤပသးဆူပကလီၤဂာ်ဒီးအီၤန့ၣ်လီၤ. အဃိန့ၣ် ဟါဒီးဆၢကတီၢ်နၣ်ရံၣ်အံၤ ဒ်လ့တၢ် 16 ဟါတဟါ ပမ့ၢ်ကွၢ်ဝဲဒၣ် တၢ်ဂ့ၢ်ခိၣ်တီလၢပအဲၣ်ဒိးမၤလိ, ဒီးတၢ်ဂ့ၢ်ခိၣ်တီလၢပအဲၣ်ဒိးဟ့ၣ်ခီဟ့ၣ်နီၤ, ယဃုကွၢ်လံာ်မဲာ်ဖျၢၣ်ကဆီဒီးကွၢ်, ယဃုတဘၣ်, ဒီးတၢ်ဂ့ၢ်ခိၣ်တီလၢအဲၣ်ဒိးဟ့ၣ်န့ၣ်မ့ၢ်ဒၣ် ယ့ၣ်ၡူးမ့ၢ်ပ champion န့ၣ်လီၤ. Champion တခါန့ၣ် မ့ၢ်ကညီကျိာ်ယဃုတဘၣ်, ဘၣ်ဆၣ်ယကွၢ်လၢလံာ်စီဆှံပူၤ, ပထံၣ်ဘၣ်လၢ 1 ၡမူၤအ့လး 17 န့ၣ်, စီၤကၤလံယၤ, အဝဲမ့ၢ်ဝဲဒၣ် ပှၤတဂၤလၢအနီၣ်ထီ, ပှၤတဂၤလၢအိၣ်ဒီးစုကဝဲၤလီၤဆီ, ဒီးတကးဒံးဘၣ်လၢအပှၤကလုာ်အဂီၢ်န့ၣ် မ့ၢ်ဝဲဒၣ် champion လၢပှၤပြၢအီၤပှၤတတြီၤဒီးတသ့ဘၣ်. တကးဒံးဘၣ် ပထံၣ်ဘၣ်ဝဲဒၣ်ဖဲ အဝဲဒၣ်ဟဲဒီးတၤတၢ်ဒီးပှၤအံၣ်စရ့လးဖိသ့ၣ်တဖၣ်အဆၢကတီၢ်န့ၣ်, အဝဲဒၣ်တဲဝဲဒၣ် မတၤလၢသုကျါလၢတၤတၢ်ဒီး အခီပညီန့ၣ် အဝဲသ့ၣ်တဖၣ်န့ၣ် မ့ၢ်ဒၣ် ပှၤတၤတၢ်ဒီးတဘူၣ်နီတဂၤလၢၤဘၣ်. အဃိန့ၣ် ဟါဒီးဆၢကတီၢ်နၣ်ရံၣ်န့ၣ် ပဝဲသ့ၣ်တဖၣ် ပပှၤကလုာ်, ဒီးပှၤလၢပဘၣ်သူၣ်ဘၣ်သး team, ဒီးပှၤလၢပဘၣ်သူၣ်ဘၣ်သးထိတၢ်, မ့ၢ်မးန့ၣ် champion, ပသ့ဘၣ်သူၣ်ဘၣ်သး. အဃိန့ၣ် ဟါဒီးဆၢကတီၢ်နၣ်ရံၣ်န့ၣ် ပအဲၣ်ဒိးမၤလိဝဲဒၣ် ယ့ၣ်ၡူးမ့ၢ်ပ champion လၢလံာ်ဧ့ၤဘြံၤမုၢ်ကၢၢ်အဆၢဖးဒိၣ် 12, ဒီး 15, 16, ပမ့ၢ်ဖးမုၢ်ကၢၢ်ဖဲန့ၣ် ပကထံၣ်ဘၣ်တၢ်မနုၤလဲၣ်. အဝဲဒၣ်လၢတၢ်သံ, မ့ၢ်ပှၤတဂၤလၢ မၤနၢၤဝဲဒၣ် မုၣ်ကီၤလံၢ်, ဒ်သိးပှၤသံသ့ၣ်တဖၣ် ကမူဃုာ်ဒီးအီၤန့ၣ်လီၤ. အဃိန့ၣ် ဟါဒီးဆၢကတီၢ်န့ၣ် ပကဆိကမိၣ်သကိး တၢ်ဂ့ၢ်လၢပကစၢ်ခရံာ်အအိၣ်လၢအဝဲဒၣ် မ့ၢ်ကစၢ်တဂၤ လၢဟဲလီၤဒၣ်ဆူဟီၣ်ခိၣ်ချၢ, ဒီးအဝဲဒၣ်မၤလၢထီၣ်ပှဲၤထီၣ်ဒၣ် ကစၢ်ယွၤကလုၢ်ကထါ, ဒီးပဝဲသ့ၣ်တဖၣ်ပကဆိကမိၣ်သကိး တၢ်ဂ့ၢ် လၢလံာ်စီဆှံသိၣ်လိပှၤအသိး လၢမ့ၢ်ဒၣ်ကစၢ်ခရံာ် မ့ၢ် champion လၢပဝဲသ့ၣ်တဖၣ်ပဂီၢ်, တၢ မ့ၢ်ကစၢ်လၢပှၤကလုာ်ခဲလၢာ်ထံၣ်အီၤသ့န့ၣ်လီၤ. ပှၤကလုာ်ခဲလၢာ်ထံၣ်အီၤသ့န့ၣ်လီၤ. လံာ်ယိၤဟၣ်အဆၢဖးဒိၣ် 12 အဆၢဖိ 20 ဒီး 21 န့ၣ်, ပှၤဟ့လ့ၣ်ဖိလၢပကိးဒၣ်လၢပှၤ Greek ဖိသ့ၣ်တဖၣ်, အဝဲသ့ၣ်တဖၣ် ဟဲဝဲဒၣ်လၢစီၤဖံလံးပူးအအိၣ်ဒီးတဲဝဲဒၣ်ဒ်လဲၣ်, တၢ်မိၣ်ထံၣ်ဘူးပသး, ပှၤကိးဝဲဒၣ်ယ့ၣ်ၡူးတဂၤန့ၣ်လီၤ. တုၤပတဲဒၣ် ဘၣ်မနုၤအဃိလံာ်စီဆှံကွဲးဒၣ်ပှၤဟ့လ့ၣ်ဖိလဲၣ်, တၢ်လၢပှၤဟ့လ့ၣ်ဖိန့ၣ် အဝဲသ့ၣ်တဖၣ်န့ၣ် ဘါဝဲဒၣ်ပှၤအနီၢ်ခိ, ပှၤအနီၢ်ခိလၢလီၤဆီ, ပှၤအနီၢ်ခိလၢအအိၣ်ဖျဲၣ်န့ၣ် အဝဲသ့ၣ်ဆၢထံၣ်ဝဲဒၣ်, ဒီးဟဲဃ့ထံၣ်ဝဲဒၣ် ကစၢ်ခရံာ်န့ၣ်လီၤ. အဃိန့ၣ် ပကထံၣ်ဘၣ်ဝဲဒၣ် ယ့ၣ်ၡူးအနီၢ်ခိ တၢ်လီၤဆီမၤအသးဒ်လဲၣ်န့ၣ်, ပမ့ၢ်ဖးသကိးလၢလံာ်စီဆှံပူၤပကထံၣ် 1 ကရံၣ်သူး 15 အဆၢဖိ 45, 1 ကရံၣ်သူး 15 အဆၢဖိ 45 န့ၣ်တဲလဲၣ်, အါဒၣ်တၢတဂၤ အက့ၢ်အဂီၤ လၢယွၤပၢနုာ်တၢ်မူမးမူဝဲ, ဘၣ်ဆၣ်အါဒၣ်ခံဂၤတဂၤ လၢအမ့ၢ်ခရံာ်န့ၣ် အဝဲဒၣ်ဒုးမူထီၣ်က့ၤပှၤသံ. အအံၤမ့ၢ်ဝဲဒၣ် ယ့ၣ်ၡူးအနီၢ်ခိ လၢအဝဲသ့ၣ်ဟဲထံၣ်ဝဲဒၣ် လၢဘၣ်တၢ်ပာ်ဖျါအီၤလၢမ့ၢ်ဒၣ် တမ့ၢ်လၢတၢ်သါအိၣ်လၢအပူၤဒ်သိး 1 မိၤၡ့ 2 အဆၢဖိ 7 ဘၣ်. ပဝဲတၢ်သါအိၣ်လၢပပူၤမးပမူ, မ့မ့ၢ်အါဒၣ်ခံဂၤတဂၤလၢအမ့ၢ်ယ့ၣ်ၡူးလၢ ပှၤဟ့လ့ၣ်ဖိသ့ၣ်တဖၣ်ဆၢထံၣ်ဝဲ, ဒီးဟဲဃုထံၣ်ဝဲလၢမ့ၢ်ပှၤတဂၤအံၤဒ်လဲၣ်န့ၣ် မ့ၢ်ဝဲဒၣ် ပှၤတဂၤလၢ အဒုးမူထီၣ်က့ၤ ပှၤလၢအသံသးသမူသ့ၣ်တဖၣ်အံၤန့ၣ်လီၤ. ဒီးတကးဒံးဘၣ် အဝဲလီၤဆီန့ၢ်ပှၤခဲလၢာ် လၢတၢ်ကူၣ်ဘၣ်ကူၣ်သ့, လီၤဆီန့ၢ်ပှၤဂၤလၢမ့ၢ်တၢ်သိၣ်တၢ်သီသ့ၣ်တဖၣ် တဒ်သိး တၢ်အဂုၤအဂၤသ့ၣ်တဖၣ်အတၢ်သိၣ်တၢ်သီဘၣ်, အတၢ်ဖံးတၢ်မၤ လီၤဆီစ့ၢ်ကီးဝဲဒၣ်. တကးဒံးဘၣ် အဝဲဒၣ်တၢ်အိၣ်တၢ်ဆိးစ့ၢ်ကီးမ့ၢ်တၢ်လၢအလီၤဆီန့ၢ်ပှၤကလုာ်အဂုၤအဂၤသ့ၣ်တဖၣ် အတၢ်ပာ်သူၣ်ပာ်သး အတၢ်စံးတၢ်ကတိၤ, ဒီးတကးဒံးဘၣ် ပသ့ၣ်ညါစ့ၢ်ကီးဒၣ်လၢအတၢ်ဆိကမိၣ်ဆိကမး ဒီးအတၢ်သ့ၣ်ညါဆိတၢ်သ့ၣ်တဖၣ်အံၤန့ၣ် တနံၤညါအံၤပကိးလၢ champion လၢပှၤဒ်သိး တအိၣ်နီတဂၤဘၣ်. ပမ့ၢ်တဲဒ်သိး ပှၤထိတၢ်အကျိာ်န့ၣ် အဝဲဒၣ် မၤနၢၤတၢ်အလဲၤထိ ခဲလၢာ်ခဲဆ့လီၤ. ရှုံးပွဲ တအိၣ်နီတဂၤ လၢအိၣ်ဖျါဝဲဒၣ်ဒ် နီၢ်ခိန့ၣ်လီၤ. ဝံၤတဲတဲန့ၣ် အဝဲဒၣ် အိၣ်ဖျါဒ်ပှၤမၤနၢၤတၢ်အက့ၢ်အဂီၤတဂၤအသိးန့ၣ် ပမ့ၢ်ကွၢ်ဖဲလံာ်တၢ်လီၣ်ဖျါ အဆၢဖးဒိၣ် 1 န့ၣ် ပကထံၣ်ဘၣ်ဝဲဒၣ် မုၢ်မဆါတနံၤအံၤ ပှၤအိၣ်ဝဲဒၣ်ဒီး champion ခးဘးသ့ၣ်တဖၣ်န့ၣ် ပမ့ၢ်ကွၢ်လံာ်တၢ်လီၣ်ဖျါ အဆၢဖးဒိၣ် 1 အဆၢဖိ 13 န့ၣ် ပဝဲသ့ၣ်တဖၣ်ပမ့ၢ်ထံၣ်ပဖးသကိးခဲလၢာ်သ့လီၤ. တဲဝဲဒၣ်ဒ်လဲၣ်, ဒီးလၢမ့ၣ်အူဒၢအကျါ ပှၤလီၤဂာ်လၢပှၤကညီဖိခွါကူသိးတၢ် တုၤလီၤလၢအခီၣ်ထံး, ဒီးကံၢ်တုၤအယီၢ်တကိးထူလၢအသးနါပှၢ်လီၤ. အဝဲဒၣ် ပထံၣ်ဘၣ်ဝဲဒၣ် မ့ၢ်ပှၤတဂၤ လၢမုၢ်တနံၤ ကအိၣ်ဒီးယီၢ်တကိးထူ, ဒ်ပတဲဝဲဒၣ်မုၢ်တနံၤညါအံၤ champion လၢတနံၤညါအိၣ်ဖျါလီၤဆီန့ၢ်တၢ်ခဲလၢာ်. အဃိန့ၣ် အဝဲအ body လၢပှၤဟ့လ့ၣ်ဖိလၢပှၤကရံၣ်ဖိသ့ၣ်တဖၣ် အဲၣ်ဒိးဆၢထံၣ်ဝဲဒၣ် ဟဲထံၣ်ဘၣ်ဝဲန့ၣ် မ့ၢ်တၢ်လၢအလီၤဆီန့ၢ်ပှၤခဲလၢာ်န့ၣ်လီၤ. ဒီးပဝဲသ့ၣ်တဖၣ် ပှၤကညီန့ၣ် အါတက့ၢ်ပှၤထံၣ်တၢ်သ့လၢပှၤကညီပှၤမူသ့ၣ်တဖၣ်လီၤ. ဘၣ်ဆၣ်မ့မ့ၢ်ယ့ၣ်ၡူး လၢတနံၤညါပတဲ champion န့ၣ် အဝဲန့ၣ် ပမ့ၢ်ကွၢ်ဝဲဒၣ်ဖဲ လံာ်ကလီးစဲအဆၢဖးဒိၣ် 2 အဆၢဖိ 15 န့ၣ် တၢ်နါ ပတဲလၢတၢ်မနုၤလဲၣ်, တၢ်တမူအိၣ်မူလၢအံၤတဃၣ်သ့ၣ်တဖၣ်စ့ၢ်ကီး, တၢ်အိၣ်မူလၢပတဲဝဲဒၣ်လၢမ့ၢ်ဒၣ် တၢ်သရဲတခး, ဒီးပတဲဝဲဒၣ် တၢ်သ့ၣ်တဖၣ်သ့ၣ်ညါ ဒီးပာ်ကဲအီၤစ့ၢ်ကီးန့ၣ်လီၤ. ပဝဲတနံၤညါအံၤ ဘၣ်သ့ၣ်သ့ၣ် နမ့ၢ်ပှၤကညီအဃိန့ၣ် နထံၣ်ဒၣ်ပှၤကညီ, ဘၣ်ဆၣ်ယ့ၣ်ၡူး လၢပတဲဒၣ်လၢ champion လၢတနံၤအံၤပကဆၢလီၤဂာ်အီၤ ဒီးလ့တၢ်အတၢ်ဘူၣ်တၢ်ဘါန့ၣ် အဝဲဒၣ်န့ၣ် တမ့ၢ်ထဲပှၤလၢအထံၣ်အီၤသ့ၣ်တဖၣ် ပာ်ကဲအီၤဘၣ်. တၢ်သရဲတခး တၢ်ခံးအစိကမီၤသ့ၣ်တဖၣ် လံာ်စီဆှံပာ်ဖျါဝဲဒၣ်လီၤတံၢ်လီၤဆဲး, ပမ့ၢ်ကွၢ်ဝဲဒၣ် မုၣ်ကီၤလံၢ်ဆိကမိၣ်လၢကမၤနၢၤအီၤ, ဒီးမုၣ်ကီၤလံၢ်ဆီၣ်လီၤအီၤ, ဆိကမိၣ်ဝဲဒၣ်တၢ်မနုၤလဲၣ်, ပှၤတဂၤအံၤမ့ၢ်ဟ့ၣ်လီၤအသးဒီးယမၤတၢ်နၢၤလံ. ဘၣ်ဆၣ်ပထံၣ်ဘၣ်လၢတၢ်မနုၤလဲၣ်, တနံၤညါအံၤတၢ်သံ လၢမတၤမးမၤအီၤတနၢၤ, ကစၢ်မတၤမးမၤတၢ်သံတနၢၤ, ပဝဲပကစၢ်စ့ၢ်ကီး တနံၤညါအံၤမ့တမ့ၢ်ကစၢ်လၢအမၤနၢၤတၢ်သံန့ၣ် တလိၣ်နဘါတလိၣ်ယဘါဘၣ်. အဃိ no resurrection, no creation. တၢ်ဂဲၤဆၢထၢၣ်သမူထီၣ်က့ၤမ့ၢ်တအိၣ်အပူၤဒီးကစၢ်ခရံာ် လၢမုၣ်ကီၤလံၢ်ဆီၣ်လီၤအီၤအံၤန့ၣ်, တနံၤညါအံၤ ပဝဲသ့ၣ်တဖၣ်လၢပဘါအီၤစ့ၢ်ယၤအကၠီတိၢ်, ဘၣ်ဆၣ်အဝဲဒၣ်မုၣ်ကီၤလံၢ်ဆီၣ်လီၤသ့ဒၣ်သၢသီ, သၢသီ, ဒီးအဝဲဒၣ်မၤနၢၤဝဲဒၣ်တနံၤညါအံၤတၢ်လၢမတၤမးမၤအီၤတနၢၤ, လၢမ့ၢ်ဒၣ်တၢ်သံ, အဝဲဒၣ်ဂဲၤဆၢထၢၣ်က့ၤလၢတၢ်သံန့ၣ်လီၤ. အဃိန့ၣ် တၢ်သရဲတခး တၢ်နါသ့ၣ်တဖၣ်စ့ၢ်ကီး ကနိးကစုာ်လၢအဝဲအမဲာ်ညါလီၤ. လၢပအိၣ်လၢလၢၢ်ဒိၣ်တဟါန့ၣ် အပၢ် ပှၤဟဲကိးအီၤတဂၤ, တဲဒၣ်သရၣ်ဧၢ, ယမၤအီၤတနၢၤလၢၤဘၣ်, ယဒိးအီၤဆၣ်တနၢၤ တရူးယဟံၣ်. ဖဲဘျီန့ၣ် အပၢ်ဘၣ်လဲၤပိာ်အခံ, ဒီးဘၣ်လဲၤဖးန့ၢ်လံာ်စီဆှံဒီးဘါထုကဖၣ်လၢခံတနံၤတၢ်ဘှံး, အဂ့ၢ်ဒ်လဲၣ် အဝဲန့ၣ် ပှၤမ့ၢ်သံန့ၣ် ဟးယူၢ်ဝဲဒၣ်ပှၤ ဟးကိးဝဲဒၣ်ပှၤအကလၤ, ဘုၣ်ဝဲဒၣ်အကလၤသ့ၣ်တဖၣ် မၢအခီၣ်ဟံၣ်, ဘၣ်ဆၣ်လၢခံမၤဝဲတနၢၤ ဖဲအပၢ်လဲၤဟီထီၣ်ကွံာ်လၢပှၤနစၤရ့းဖိယ့ၣ်ၡူး, တနံၤအံၤတၢ်နါသ့ၣ်ညါ, ပှၤအမူသ့ၣ်တဖၣ်သ့ၣ်ညါ, တၢ်ခံးအစိကမီၤသ့ၣ်တဖၣ်သ့ၣ်ညါယ့ၣ်ၡူး, ဖံလံးပံး 2:9 တုၤလၢ 11 န့ၣ်, ပဝဲသ့ၣ်တဖၣ် ပဖးသကိးသ့လီၤ. အဂ့ၢ်ဒ်လဲၣ် တနံၤအံၤတၢ်လၢအမၤဂၢၢ်မၤကျၢၤပှၤဒီးတၢ်လၢတဆီတလဲဘၣ်က့ၤန့ၣ် အိၣ်တ့ၢ်ဒၣ်ကစၢ်ယွၤကလုၢ်ကထါလီၤ. အဃိန့ၣ် ပမ့ၢ်ကွၢ်ဒၣ်ဖဲလံာ်ဖံလံးပံး 2:9-11 န့ၣ်, ပထံၣ်ဘၣ်လၢလံာ်စီဆှံန့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်န့ၣ် ဖဲတဲဝဲဒၣ်ဒ် မၤသးဒ်န့ၣ်ဒီး ယွၤပာ်ထီၣ်ထီအီၤ, ဒီးဟ့ၣ်အမံၤဒိၣ်န့ၢ်ကယဲၢ်တၢ်အမံၤခဲလၢာ်, ဒ်သိးကယဲၢ်တၢ်အိၣ်လၢမူခိၣ်, တၢ်အိၣ်လၢဟီၣ်ခိၣ်, တၢ်အိၣ်လၢဟီၣ်ခိၣ်လာ်ခဲလၢာ်, ကချံးလီၤအခီၣ်လၢယ့ၣ်ၡူးအမံၤ, ဒီးကယဲၢ်ပှၤအပျ့ၤကအၢၣ်လီၤအီလီၤလၢယ့ၣ်ၡူးခရံာ်မ့ၢ်ကစၢ် လၢပၢ်ယွၤအလၤကပီၤအဂီၢ်လီၤ. တၢ်လၢအိၣ်လၢထး, တၢ်လၢအိၣ်လၢဟီၣ်ခိၣ်, တၢ်လၢအိၣ်လၢဟီၣ်ခိၣ်လာ်ခဲလၢာ် အဝဲသ့ၣ်သ့ၣ်ညါခရံာ်. အဃိန့ၣ်တနံၤအံၤ ပှၤတဂၤအံၤမ့တမ့ၢ် champion, champion အဂၤဒိၣ်လၢၤဘၣ်. အဃိန့ၣ် ပဝဲသ့ၣ်တဖၣ် ပဆၢလီၤဂာ်ဒီး champion, ပှၤတနီၤကိး idol, idol န့ၣ် မ့ၢ်ကိး ဘၣ်ဆၣ် champion န့ၣ် မ့ၢ်တၢ်တခါလၢ ပကထံၣ်ဘၣ်ဝဲဒၣ် ပမ့ၢ်နီၤဖးဝဲဒၣ်အဖျၢၣ်သ့ၣ်တဖၣ်န့ၣ်လီၤ. အဃိန့ၣ် တနံၤညါအံၤ ပထံၣ်ဘၣ်ဝဲဒၣ် တၢ်အခံအစိကမီၤသ့ၣ်တဖၣ်နာ်က့ ယ့ၣ်ၡူးန့ၣ် သ့ၣ်ညါဝဲ ပျံၤဝဲ ဒီးပာ်ကဲဝဲဒၣ် ဒီးနမ့ၢ်ဟီထီၣ်ဝဲသ့ၣ် လၢယ့ၣ်ၡူးအမံၤန့ၣ် ဟးထီၣ်လီၤ. တၢ်အဂၤတခါ လၢပထံၣ်ဘၣ်န့ၣ် တနံၤညါအံၤ လူၤကၣ်အဆၢဖးဒိၣ် 10 အဆၢဖိ 19 န့ၣ်, လူၤကၣ် 10 အဆၢဖိ 19 န့ၣ် တနံၤညါအံၤ ပှၤလၢအမ့ၢ်ဟီၣ်ခိၣ်အစီၤပၤ, ပှၤလၢအမ့ၢ်ပှၤဒိၣ်ကျိၣ်ဒိၣ်စ့, ပှၤလၢအမ့ၢ်ပှၤသ့ၣ်တဖၣ်လၢအစိကမီၤအိၣ်သ့ၣ်တဖၣ် တနံၤညါအံၤ မုၣ်ကီၤလံၢ်န့ၣ် မၤဟဲတနၢၤနီတဂၤဘၣ်. တနံၤညါအံၤ UFC, ONE Championship, နမၤလက်ဝှေ့, ရိုးရာလက်ဝှေ့, ကယဲၢ်မ့ၢ်သုးခိၣ်, ကယဲၢ်မ့ၢ်စီၤပၤ, ကယဲၢ်မ့ၢ်ပှၤဒုၣ်တၢ်သ့, ကယဲၢ်မ့ၢ်မီၤစိရိၤ, မ့မ့ၢ်မုၣ်ကီၤလံၢ်ဒ်ဒုးတနၢၤနီတဂၤဘၣ်. ဘၣ်ဆၣ်မ့ၢ်ကွၢ်ဖဲလံာ်လူၤကၣ်အဆၢဖးဒိၣ် 10 အဆၢဖိ 19 န့ၣ် ဖဲပကထံၣ်ဘၣ်ဒၣ်မလဲၣ်, ကစၢ်အကလုၢ်ကထါလၢအသိၣ်လိပဝဲသ့ၣ်တဖၣ် 10, လူၤကၣ် 10 အဆၢဖိ 19 န့ၣ် ဖျါဝဲဒၣ်ရှဲရှဲဖိတဲလဲၣ်, ယထံၣ်မုၣ်ကီၤလံၢ်လီၤတဲာ်လၢမူခိၣ်လီၤ. ဒီးကွၢ်ကွၢ်, ယဟ့ၣ်သုစိသုကမီၤ, ဒ်သိးသုကယီၢ်ဂုာ်အိၣ်ဒၣ်အိၣ်, ပတ့တၢ်ပတ့ချဲး, ဒီးလၢဒုၣ်ဒါအစိကမီၤခဲလၢာ်အဖီခိၣ်လီၤ. ဒီးတၢ်တမၤအၢမၤနးဘၣ်သုနီတဂၤ. တနံၤအံၤပှၤလၢအမၤနၢၤမုၣ်ကီၤလံၢ် အိၣ်ဒၣ်ခရံာ်တဂၤဃု, ဟးဃု, မတၤမးမၤနၢၤမုၣ်ကီၤလံၢ်တသ့နီတဂၤ. ပှၤမၤနၢၤမုၣ်ကီၤလံၢ်န့ၣ် အိၣ်ဒၣ် champion လၢမ့ၢ်ဒၣ်ခရံာ်. အဃိန့ၣ် တနံၤညါအံၤပဝဲသ့ၣ်တဖၣ် ပမ့ၢ်ကွၢ်ဖဲလံာ်ဧ့ၤဘြံၤမုၢ်က 10, လံာ်ဧ့ၤဘြံၤ 2:17 စ့ၢ် တၢ်ခဲလၢာ်န့ၣ် ကဘၣ်က့ၤကတၢၢ်လၢတၢ်သံလီၤ. ပှၤဟီၣ်ခိၣ်ဖိမ့ၢ်ဂ့ၤ တနံၤအံၤ ပှၤလၢအကိးလီၤအသးလၢတၢ်မနုၤတၢ်မနုၤလၢ empire သ့ၣ်တဖၣ်မ့ၢ်ဂ့ၤ ခဲလၢာ်န့ၣ် တနံၤအံၤ အဝဲသ့ၣ်တၢ်က့ၤကတၢၢ်လၢတၢ်သံလီၤ. ဘၣ်ဆၣ် ပမ့ၢ်ကွၢ်ဝဲဒၣ်ဖဲလံာ်ဧ့ၤဘြံၤအဆၢဒိၣ် 2 အဆၢဖိ 17, 18 မုၢ်ကပဖးဒ့ၣ်လွဲတဲလဲၣ်, မၤသးဒ်န့ၣ်ဒီး ပကထံၣ်ဘၣ် 17, 18, မၤသးဒ်န့ၣ်ဒီး ဂ့ၤလၢအဒ်သိးသိးဒီးအဒီပုၢ်ဝဲၢ်လၢတၢ်ခဲလၢာ်အဂ့ၢ်, ဒ်သိးအကကဲထီၣ် ပှၤလုၢ်တၢ်အဒိၣ်လၢအသးကညီၤတၢ်, ဒီးအကလုၢ်တီလၢတၢ်ဘၣ်ဃးဒီးယွၤသတးဒီး, ကမၤပူၤဖျဲးတၢ်လၢ ပှၤကညီအတၢ်ဒဲးဘးအဂီၢ်လီၤ. ကစၢ်ခရံာ် ဟဲလီၤလၢဟီၣ်ခိၣ်ချၢအံၤ တနံၤအံၤ တၢ်ဒဲးဘး လၢမတၤမးပလၢ်တသ့, အဃိ Roman Catholic ဒီးအဝဲ Protestant လီၤဖးန့ၢ်တၢ်ဂ့ၢ်တခါအံၤလီၤ. တၢ်လၢပှၤ Roman Catholic ဖိန့ၣ် အဝဲသ့ၣ်နာ်ဝဲဒၣ်လၢ ပၢ်ပၢ်န့ၣ်ပျၢ်န့ၢ်ပှၤတၢ်ကမၣ်သ့, နတၢ်ကမၣ်မ့ၢ်အိၣ်န့ၣ် နလဲၤဟ့ၣ်အီၤတိၢ် ဒီးအဝဲသ့ၣ်ကွဲးနၤလံာ်တၢ်ပျၢ်, နတၢ်ကမၣ်ပျၢ်လီၤ. ဘၣ်ဆၣ်ဖဲ Martin Luther အဝဲဒၣ်ထံၣ်ဝဲဒၣ်တၢ်တခါအံၤတဘၣ်, တၢ်လၢပှၤပျၢ်တၢ်ဒဲးဘးန့ၣ် တၢ်ကမၣ်န့ၣ်သ့ဒၣ်ခရံာ်တဂၤလီၤ, ကစၢ်ယွၤတဂၤလီၤ. အဃိန့ၣ် အဝဲတနံၤညါအံၤပထံၣ်ဘၣ်လၢ ကယဲၢ်မ့ၢ်ပတၢ်ဒဲးဘးခဲလၢာ်န့ၣ် အဝဲဒၣ်ပာ်ထီၣ်ဝဲဒၣ်လၢအလိၤ, ဒီးအဝဲဒၣ်တုၤတၢ်လၢပဂီၢ်. အဃိန့ၣ် တနံၤညါအံၤမုၣ်ကီၤလံၢ်န့ၣ် အဝဲဒၣ်မၤနၢၤပှၤတသ့လၢၤဘၣ်. အဂ့ၢ်ဒ်လဲၣ်, ကစၢ်ခရံာ်လၢအမ့ၢ်ပကစၢ်န့ၣ် ပှ့ၤက့ၤပှၤလၢအသးသမူလီၤ. အဃိယဖးဘၣ်တၢ်ဂ့ၢ်တခါ ဘၣ်ဒိသူၣ်ဘၣ်ဒိသးယၤဒိၣ်မး. တၢ်ဂ့ၢ်အခိၣ်တီလၢယဖးဘၣ်အခိၣ်တီန့ၣ် တဲဝဲဒၣ် ပှၤပၢၢ်တြဲၤ, ပှၤပၢၢ်တြဲၤ တဲဝဲဒၣ်တဘျီန့ၣ် ဝ့ၢ်တဝ့ၢ်န့ၣ် ထံကျိဖးဒိၣ်တဘိ, ဒီးထံကျိတဘိအံၤန့ၣ် အါတက့ၢ်ပီၣ်လဲၣ်လပီသ့ၣ်တဖၣ် ကဘီသ့ၣ်တဖၣ်လဲၤတၢ်လီၤ. ဘၣ်ဆၣ်ဒ်သိး အန့ၣ်လ့ၣ်မ့ၣ်အူသ့ၣ်တဖၣ်လဲၤတၢ်ကသ့စ့ၢ်ကီးန့ၣ် အဝဲသ့ၣ်ပာ်ဃာ်န့ၢ်ဝဲဒၣ်တိၤတဘိ, အခီပညီန့ၣ် တိၤတဘိန့ၣ် အဝဲသ့ၣ်ထီၣ်ဃာ်ဝဲ, မ့ၢ်တုၤလၢမုၢ်လ့ၣ်မ့ၣ်အူသးကဟဲန့ၣ် ပာ်ဃာ်ဒီးပှၤတဂၤလၢအဝဲကပာ်လီၤဝဲဒၣ်တိၤ, ကပာ်လီၤဝဲဒၣ်တိၤတဘိခံခါအံၤ ဒီးပှၤပၢၢ်ဝဲဒၣ် လ့ၣ်မ့ၣ်အူအကျဲတခါအံၤအိၣ်ဝဲဒၣ် ကဘၣ်အိၣ်ဒၣ် ever ready လီၤ. ဒီးမ့ၢ်တုၤလၢလံာ်မးသဲခဲ နၣ်ရံၣ်ဝဲဃၣ်ဃၣ်န့ၣ် အဝဲဘၣ်ပျးဝဲဒၣ်ကဘီသ့ၣ်တဖၣ်လၢကူၣ်ကတီၤ, ဒီးအဝဲန့ၢ်လီၤခလိာ်တခါဒီးတိၢ်ခံဘိန့ၣ်ဘၣ်မနုၤလဲၣ် ဟဲက့ၤဆိၣ်ထီၣ်သး, ဒီးလံာ်မးသဲသ့ၣ်တဖၣ်လဲၤလီၤ. အဝဲခိးဝဲဒၣ်တနံၤန့ၣ် လံာ်မးသဲအိၣ်ဒံးဒၣ်တခိၣ်လီၤ သ့ၣ်ညါဝဲ, ဒီးတၢ်ကိးမုၢ်နံၤကိးမုၢ်နံၤဘျီန့ၣ် စဲးနာ်က့ဆိၣ်ယ့သး န့ၢ်လီၤဝဲဒၣ်ခလိာ် လံာ်မးသဲခဲက့ၤန့ၣ် ပံးဃာ်လၢလံာ်ကဘီလံ ဒီးအဝဲဒၣ်န့ၢ်လီၤဝဲဒၣ်ခလိာ် တိၢ်တလီၤတဲာ်, တိၢ်တလီၤတဲာ်လံာ်မးသဲလၢန့ၣ်မးအရှ့ၣ်တဆီန့ၣ် တသ့ၣ်ညါဝဲဘၣ်. ဖဲဘျီန့ၣ် အဝဲဒၣ်ကဘၣ်လဲၤယူလီၤဝဲဒၣ်တိၢ်အခလိာ်လၢအဝဲသ့ၣ် mountain ဃာ်ဝဲဒၣ်, လၢဘၣ်လဲၤယူလီၤဝဲဒၣ် ဒီးဟါခီလီၤအဆၢကတီၢ်န့ၣ် အဝဲဒၣ်လဲၤဃ့ၢ်တကလုာ်နၤဝဲဒၣ်, အိၣ်တ့ၢ်မ့ၢ်န့ၣ် 30 နံၣ် အဝဲလဲၤဃ့ၢ်ဝဲဒၣ်လၢတိၢ်ခိၣ်ထီတခါအံၤ, ဒီးယူလီၤဝဲဒၣ်ဒီးအဝဲအဝ့ၢ်ဖိန့ၣ် တိၢ်တခါဟဲလီၤကယီကယီကယီ, တိၢ်တခါဟဲလီၤကယီကယီလၢန့ၣ်တဖၣ်ဒ်ဟဲလီၤလံ, လံတဖၣ်ဟဲလီၤကယီကယီခါန့ၣ် အဝဲဒၣ် ဆဲးတွဲလီၤဝဲဒၣ်အသး, ဆဲးတွဲလီၤဝဲဒၣ်အသးဒီးတိၢ်တခါဟဲလီၤလီၤ. ဘၣ်ဆၣ် ဖဲအဝဲဟဲထီၣ်ဝဲအခါန့ၣ် အဖိခွါဖိ အသးအိၣ်ဒံးဒၣ် 4 နံၣ်ဖိတဂၤ ဟဲဃ့ၢ်ပိာ်အခံ အဝဲတသ့ၣ်ညါ, ဒီးမ့ၢ် တဘျီလၢဖဲထီၣ်ဆူတၢ်ဖီခိၣ် ပဖိဟဲပိာ်ပခံလၢလီၢ်ခံ ပတပာ်သး အတၢ်ကိး Daddy, Daddy, Daddy နလဲၤဟါမၢ်လၢဖဲလဲၣ်. လၢန့ၣ်န့ၣ် အဝဲဒၣ်တုၤဝဲဒၣ်လၢလံာ်မ့ၣ်အူတခါ တိၢ်တခါန့ၣ် အဝဲတွဲလီၤသးစိၤ အဝဲလဲၤတုၤလၢတၢ်ဖျါအံၤန့ၣ်, ဆိဒီးန့ၣ် အဝဲကိးဆၢဒီးဖိခွါတဘၣ်ဟဲတဂ့ၤ, ဒီးအဖိခွါန့ၣ် ဘဲၣ်နံၤနဲၣ်ပစိၤ ဟဲလၢအပၢ်အိၣ်တမ့ၢ်ကတုၤ ဒီးမ့ၢ်က့ၤဃ့ၢ်ဒ်ကတုၤဒံး ဘၣ်ဆၣ်ဖိခွါဒီးတမ့ၢ်ကနၢ်ပၢၢ်တၢ်က့ၤဃ့ၢ် လၢန့ၣ်လံာ်မ့ၣ်အူဟဲလၢအရှ့ၣ်, ဒီးအဝဲဒ်မ့ၢ်ပျၢ်လီၤဝဲဒၣ်ဒီးမ့ၢ်က့ၤဃ့ၢ်ဆူအဖိဒီး တိၢ်တဘိကက့ၤထီၣ်, ဒီးလံာ်မ့ၣ်အူဒီတခိၣ်န့ၣ် ပှၤကသံခဲလၢာ်ခဲဆ့လီၤ. အဃိန့ၣ် အဝဲဒၣ်ဘၣ်ပာ်လီၤဝဲဒၣ် ကဘၣ်မၤဒ်လဲၣ်. ဆိဒီးအဝဲဒၣ်ဘၣ်ထံၣ်ဝဲဒၣ် ယဖိခွါ တဂၤအံၤလီၤ. ယမ့ၢ်မၤထူၣ်ဖျဲးအီၤဒ်န့ၣ် လံာ်မ့ၣ်အူလံတခိၣ်ကလီၤလၢပီၣ်လဲၣ်ပူၤလီၤ. ဒီးလံတဖုယမ့ၢ်ယူၢ်ဃာ်န့ၣ် ယဖိခွါတၢ်တသ့ၣ်ညါတၢ်နီတမံၤဘၣ်. အဟဲကိးယၤ Daddy, Daddy ဒီးနလဲၤတုၤဘျၢၣ်ဃုယၤတဘၣ်တၢ် အဝဲအိၣ်လၢတိၢ်ဖျါအံၤန့ၣ်, စီဒ်လဲၣ်တသ့လၢၤဘၣ်. တတီၤဖိဒီးလံာ်မ့ၣ်အူဖၠးဝဲဒၣ်လၢအဖီခိၣ်ဒီးတဲာ်ကွံာ်ဝဲဒၣ်အဖိ, ဒီးအဝဲစဲးလီၤအသးလၢလံာ်မ့ၣ်အူအတိၢ်တခါအံၤအဖီလာ်, တၢ်သွံၣ်ဟဲလီၤစီဒီးအီၤ, တၢ်သွံၣ်ဟဲလီၤစီ, ထံၣ်ဝဲဒၣ် ပှၤလၢအဖၠးလၢတၢ်ဖီခိၣ်သ့ၣ်တဖၣ်ဒ် ရှုခင်းတခါဃ့ၢ်ပသ့ၣ်လီၤ, နသးကွၢ်လံာ်မ့ၣ်အူတခါဃ့ၢ်ချ့ပသ့ၣ်လီၤ, ပှၤကိးတဲ ပှၤနံၤကဝဲၢ်ပျီၢ်ကဒီး လၢလံာ်မ့ၣ်အူကျဲတခါအံၤအဖီခိၣ်, ဘၣ်ဆၣ်အဝဲသ့ၣ်ညါတၢ်တဂၤလီၤ. ဒ်သိးပှၤသ့ၣ်တဖၣ်အံၤ ကထူၣ်ဖျဲး ယဖိခွါအသွံၣ်, ဒီးယနီၢ်ကစၢ်ဒၣ်ယဘၣ်ညိကွံာ်အသး လၢတၢ်တဖုအံၤကတုၤလၢဘၣ်ခီအဂီၢ်န့ၣ်လီၤ. အဃိန့ၣ်တနံၤညါအံၤ ကစၢ်ခရံာ် ခြွင်းချက် တအိၣ်ဘၣ်. တမ့ၢ်ပှၤလၢအရှုံးပူနီတဘျီဘၣ်. ဘၣ်ဆၣ်လၢပဂီၢ်န့ၣ် အဝဲဒၣ်ရှုံးပူသၢသီ, လၢနၤဒီးယၤ ပကမူအဂီၢ်. အဃိန့ၣ် တနံၤညါအံၤလၢတၢ် 16 ဂၤတဂၤန့ၣ် ပမ့ၢ်ကွၢ်တၢ်ဂ့ၢ်အခိၣ်တီန့ၣ်မ့ၢ်ဒၣ် ယ့ၣ်ၡူးမ့ၢ် champion လၢတရှုံးပူနီတဘျီဘၣ် လၢပဃိဒုန့ၣ် အဝဲဒၣ်ဘၣ်လုၢ်ထီၣ်အသးအဃိန့ၣ် တၢ်ကတိၤ အဃိန့ၣ် ရိမ့ၤအဆၢဒိၣ် 8 အဆၢဖိ 37 န့ၣ် ပမ့ၢ်ကွၢ်ဖဲန့ၣ် စီၤပီလူးဒီးအဝဲဒၣ်မ့ၢ်ပှၤလၢအဆိကမိၣ်တၢ်ထီၣ်ဘးတဂၤအဃိန့ၣ် လံာ်ရိမ့ၤ 8:37 န့ၣ် အဝဲသိၣ်လိပဝဲသ့ၣ်တဖၣ်ဒ်လဲၣ်န့ၣ် ပမ့ၢ်ကွၢ်လၢလံာ်စီဆှံပူၤန့ၣ် မ့မ့ၢ်လၢတၢ်န့ၣ်တဖၣ်ခဲလၢာ်အပူၤ, ပမ့ၢ်ပှၤလၢအမၤနၢၤတၢ် လၢလၢပှဲၤပှဲၤ, လၢပှၤလၢအအဲၣ်ပှၤအဃိလီၤ. အဃိတနံၤညါအံၤ ကစၢ်ခရံာ်အဲၣ်ပှၤအဃိလၢအတၢ်အိၣ်မူမ့ၢ် champion, ဘၣ်ဆၣ်လၢပဂီၢ်ဒုး အဝဲဒၣ်ရှုံးပူဝဲဒၣ် လၢအကဘၣ်လုၢ်ထီၣ်အသးန့ၣ်လီၤ. အဃိတၢ်ကတိၤ champion တၢ်ကတိၤပာ်ပှဲၤဒၣ် C ခီပညီမ့ၢ်တၢ်မနုၤလဲၣ်, မ့ၢ်ဒၣ် communicate, အဝဲဒၣ်မ့ၢ်ပှၤတဂၤလၢ ရ့လိာ်ဘၣ်ထွဲ လၢယွၤဒီးပှၤဟီၣ်ခိၣ်ဖိအသ့ကတၢၢ်တဂၤလီၤ. ကစၢ်ခရံာ် မ့ၢ်ပှၤတဂၤလၢဟဲမၤဘၣ်ထွဲယွၤ ဒီးနၤဒီးယၤသ့ၣ်တဖၣ် ပှၤအသ့ကတၢၢ်တဂၤလၢဟီၣ်ခိၣ်ချၢအံၤန့ၣ်လီၤ. ခံခါတခါ hard working H, အဝဲဟဲအိၣ်မူလၢဟီၣ်ခိၣ်ချၢ အိၣ်မူ 33 နံၣ်လီၤ. ဘၣ်ဆၣ်မၤတၢ်မၤလၢကစၢ်ယွၤမၢလီၤမၤဝဲတုၤအဝံၤတုၤလၢအသံန့ၣ်တဲဒၣ်လဲာ်, တၢ်ခဲလၢာ် it's finished, ယမၤအီၤဝံၤလံ. အခီပညီတုၤလၢထူၣ်စုညါအလိၤထံၣ်န့ၣ် မ့ၢ်ပှၤတဂၤလၢအမၤန့ၢ်ပှၤတၢ်ထူၣ်ဆူၣ်ကလဲာ်လၢနဂီၢ်ဒီးယဂီၢ်လီၤ. သၢ A, also attitude, attitude လၢမ့ၢ်ဒၣ် အတၢ်ပာ်သးထီၣ်ဘး ဒီးလီၤကမၢကမၣ်လီၤ. တနံၤညါအံၤ Napoleon တဲဝဲဒၣ် ယဟဲလၢဟီၣ်ခိၣ်ဒ်သိးယကပၢဘၣ်တၢ်အဂီၢ် ယဘၣ်ဟဲစိာ်နးဒီးဘီသ့ၣ်တဖၣ်. ခရံာ် ဟ ဟဲလၢဟီၣ်ခိၣ် တဟဲစိာ်တၢ်နီတမံၤ ဟဲစိာ်ဒၣ်တၢ်အဲၣ်တခါလီၤ. အဃိတနံၤအံၤန့ၣ် အဝဲအတၢ်ဆိကမိၣ် အတၢ်စံးတၢ်ကတိၤ တၢ်သိၣ်တၢ်သီ ပထံၣ်ဘၣ်လၢတၢ်မနုၤလဲၣ်, ပဘၣ်အဲၣ်ပှၤခဲလၢာ်. အဃိန့ၣ် ပထံၣ်ဘၣ်လၢအဝဲဒၣ်အတၢ်ပာ်သူၣ်ပာ်သး လီၤကမၢကမၣ် တုၤမုၢ်မဆါတနံၤအထံး ပှၤဒ်သိးအီၤတအိၣ်နီတဂၤဒီးတမ့ၢ်ကအိၣ်နီတဘျီဘၣ်န့ၣ်လီၤ. And motivated အဝဲတၢ်သးဆူၣ် ဟဲလီၤလၢဟီၣ်ခိၣ်ချၢအံၤ အသးဆူၣ်ဒိၣ်မး လၢကပှ့ၤက့ၤပှၤ, ပမ့ၢ်ကွၢ်ဟဲလၢဟီၣ်ခိၣ်ချၢမတၤမးတတူၢ်လိာ်, ဘၣ်ဆၣ်ပထံၣ်ဘၣ်လၢတၢ်မနုၤလဲၣ်, အဝဲဒၣ် လၢတၢ်ထုကဖၣ်လၢသ့ၣ်ဖျၢၣ်ထူၣ်စုညါအလိၤ ပျၢ်အတၢ်ကမၣ် ပျၢ်အတၢ်ဒဲးဘး အဝဲသ့ၣ်မၤတၢ်မနုၤလဲၣ် တသ့ၣ်ညါဝဲဘူး. ဆိပထံၣ်ဘၣ်လၢတၢ်မနုၤလဲၣ်, အဲၣ်ပှၤတုၤ အတၢ်သးလၢခံကတၢၢ် အတၢ်သးဆူၣ်လၢပဂီၢ်န့ၣ်လီၤ. လၢခံတခါလၢမ့ၢ်ဒၣ် P န့ၣ် persever လၢမ့ၢ်ဒၣ် ပမ့ၢ်တဲလၢပယီၤလီၤ စွဲ, အဝဲဒၣ်လၢနဂီၢ်ဒီးလၢယဂီၢ်န့ၣ် တဆှီအစွဲနီတဘျီ, အဝဲဒၣ်တၢ်မနုၤလဲၣ်, အဲၣ်ပှၤ, ဒီးမ့ၢ်ပှၤတဂၤလၢပဂီၢ်န့ၣ် လီခီတူၢ်ဝဲဒ်တပံၢ်အီၤ, ဘၣ်ဆၣ်ဃ့ကစၢ်ဧၢ, မ်သုတမ့ၢ်ဒ်တၢ်ဘၣ်နသး, တၢ်ဘၣ်ယသးတဂ့ၤ ကမ့ၢ်ဒ်တၢ်ဘၣ်နသး, လၢပဂီၢ်န့ၣ် အဝဲဒၣ် လၢခံကတၢၢ်ထံၣ်မ့ၢ်ပှၤတဂၤလၢ အဝဲဒၣ် လၢပဂီၢ်န့ၣ် အဝဲဒၣ်ညိကွံာ်တၢ်ခဲလၢာ်န့ၣ်လီၤ. လၢခံ I တဖျၢၣ်န့ၣ်မ့ၢ်ဒၣ် integrity သမာဓိရှိခြင်း, အဝဲပှၤဃုတၢ်ကမၣ်တဘၣ်, ဝဲဝဲဒ်တဘၣ်ဃုဒ် နဃုနထံၣ်လီၤ. စီၤပၤဃုတၢ်ကမၣ်, မတၤမးဃုတၢ်ကမၣ်တဘၣ်, မ့ၢ်ပှၤတဂၤလၢ ပမ့ၢ်တဲလၢ က့ၢ်ဂီၤလၢပှဲၤယွၤ, က့ၢ်ဂီၤလၢပှဲၤဒီးပှၤကညီ 100% human, 100% God ပထံၣ်ဘၣ်အီၤန့ၣ်လီၤ. လၢခံ O တဖျၢၣ်န့ၣ်မ့ၢ်ဒၣ် optimistic, အဝဲဒၣ်သ့ထံၣ်တၢ်လၢအဂ့ၤ, ဒ်ဖိသဒါ ဟဲက့ၤဆူအပၢ်အိၣ်န့ၣ် အဂ့ၤဒ်ဒိၣ်နီတကွဲးလၢၤ, ဘၣ်ဆၣ်အပၢ်ထံၣ် အိ ယဖိခွါလၢအသံတဂၤ ဟဲက့ၤမူထီၣ်လံ, ဟ့ၣ်က့ၤဝဲတၢ်ခွဲးတၢ်ယာ်လၢလၢပှဲၤပှဲၤ, အဃိတနံၤညါဟဲက့ၤအီၤ, နဟဲက့ၤလၢကစၢ်ယွၤအိၣ်, ကစၢ်ယွၤ အဝဲဒၣ်ထံၣ်ဒၣ်နတၢ်အဂ့ၤ လၢနဂီၢ်ထီဘိလီၤ. လၢခံကတၢၢ်တခါဒ်မ့ၢ်ဒၣ် nurturing, nice ဒီးပတဲသ့လီၤ, မ့ၢ်ဒၣ် nurturing မ့ၢ်ဒၣ်မနုၤလဲၣ်, အဝဲဒၣ်သးအိၣ်တၢ် ဝံသးစူၤတၢ်တုၤအခဲအံၤ လၢတနံၤအံၤ ပကဒိၣ်ထီၣ်ဃုာ်ဒီးအီၤအဂီၢ်န့ၣ် အဝဲဒၣ်သးစူၤလၢပကလဲၤတၢ်ဒီးန့ၣ်လီၤ. အဃိန့ၣ် တနံၤညါအံၤ လံာ်စီဆှံသိၣ်လိပှၤ သးခုဒိၣ်မး ပခိၣ်ပနၢ်သ့ၣ်တဖၣ်တအိၣ်တ့ၢ်ဘၣ်ဘၣ်ဆၣ် အတၢ်စုလီၢ်ခီၣ်လီၢ်သ့ၣ်တဖၣ်အိၣ်တ့ၢ်ဝဲဒၣ်အကျါန့ၣ် ပကဖးသကိးလံာ်စီဆှံတဆၢ ဒီးပကမၤကတၢၢ်က့ၤ တဟါညါအံၤ ပတၢ်အိၣ်ဒီးကစၢ်ယွၤန့ၣ်လီၤ. ယၤကိာ်အဆၢဒိၣ် 4 အဆၢဖိ 7 လီၤ. ပဖးဘၣ်ကွၢ်န့ၣ်လီၤ. ဘၣ်ဆၣ်ပှၤကွဲးဒၣ်တဝာ်လီၤ. ဒ်န့ၣ်အပှဲၤ တဲဝဲဒၣ်ဒ်လဲၣ်, မ်ဒ်န့ၣ်ဒီး ပာ်သုသးလၢယွၤအဖီလာ်တက့ၢ်. ပာ်သုသးလၢအဖီခိၣ်နီၢ်ဆံးကိတက့ၢ်. ထီဒါမုၣ်ကီၤလံၢ်တက့ၢ်. ကဃ့ၢ်ထီၣ်ကွံာ်လၢသုအိၣ်လီၤ. ဃိး, သုဘူးသုသးဆူယွၤအအိၣ်တက့ၢ်. ဒီးကသုဘူးသးဆူသုအိၣ်လီၤ. ပှၤတၢ်ဒဲးဘးဖိသ့ၣ်ဧၢ, မၤကဆှီသုစုတက့ၢ်. အဃိတနံၤအံၤ လၢတၢ်ကတိၤတၢ်အါတစှၤဘၣ်အံၤ, လၢ 16 သီဟါတဟါန့ၣ်, ယ့ၣ်ၡူးမ့ၢ်ပ champion လၢတနံၤညါအံၤ တၢ်လၢပှၤကညီမၤတသ့ မၤတန့ၢ်, ဒီးတနံၤအံၤပှၤကညီတမၤဘၣ်န့ၣ် အဝဲဒၣ်မၤနၢၤန့ၢ်ဝဲဒၣ်ခဲလၢာ်လီၤ. ဒီးအဝဲမ့ၢ်ကစၢ်တဂၤလၢ ဆိကမိၣ်တၢ်လၢပဂီၢ်, ဒီးမၤလၢထီၣ်ပှဲၤထီၣ်ပှၤဒ် ပကမ့ၢ်ပှၤသ့ၣ်တဖၣ်လၢအမၤနၢၤတၢ် ခီဖျိလၢပအိၣ်လၢအဝဲဒၣ်အဖီလာ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ပသရၣ်ဒိၣ်လၢလုၢ်အီၣ်လုၢ်အီပှၤလၢကစၢ်ယွၤကလုၢ်ကထါလၢလၢပှဲၤပှဲၤစ့ၢ်ကီးန့ၣ်လီၤ. အခဲအံၤ တၢ်ထၢဖှိၣ်အဆၢကတီၢ်န့ၣ်လီၤ. ဖဲတၢ်ထၢဖှိၣ်အဆၢကတီၢ်န့ၣ် ပကနၢ်ဟူဘၣ်တၢ်သးဝံၣ်လၢ ကရူၢ်တၢ ပှၤမၤလိသကိးတၢ်ဖိတဖၣ်အအိၣ်စ့ၢ်ကီးန့ၣ်လီၤ. ဒီးခဲအံၤ ပှၤကလူၤထီၣ်ဆိန့ၢ်ပှၤတၢ်မၤဘူၣ်လၢ ပနီၢ်သရၣ်မုၣ်တကံလါစ့ၢ်ကီးန့ၣ်လီၤ. လုၢ်ထီၣ်သကိးပတၢ်မၤဘူၣ် လၢပှဲၤဒီးတၢ်အဲၣ်တၢ်သးကညီၤသ့တၢ်လၢာ်ပၢ်အိၣ်လၢမူခိၣ် ပသးအံၤပှဲၤမးဒီးတၢ်စံးဘျုးက့ၤကစၢ်န့ၣ်လီၤ. မ့ၢ်အဂ့ၢ်ဒ်လဲၣ် လၢပတၢ်အိၣ်မူပူၤကစၢ်အဲၣ်ပှၤဆိၣ်ဂ့ၤပှၤ ဟ့ၣ်ပှၤတၢ်ခွဲးတၢ်ယာ် ဒီးတၢ်လၢပမိၣ်န့ၢ်သးလီသ့ၣ်တဖၣ် ကစၢ်မၤလၢမၤပှဲၤန့ၢ်ပှၤအဃိ တၢ်ဘျုးဒိၣ်မးန့ၣ်လီၤ. ဟါဒီးဆၢကတီၢ်နၣ်ရံၣ်အံၤ လၢပတၢ်ဟဲဘူၣ်ထီၣ်ဘါထီၣ်ကစၢ် ပတဟဲကလီစ့ၢ်ကီးဘၣ်. မ့မ့ၢ်တခီလၢပတၢ်ဘၣ်ဘျုးအကျါ ပဟဲစူၢ်က့ၤတၢ်မၤဘူၣ်ဖိတဆံးတက့ၢ်န့ၣ်လီၤ. ဝံသးစူၤတူၢ်လိာ်ပတၢ်မၤဘူၣ်, မၤကဆှီဒီးသူလၢ်အီၤလၢဘီမုၢ်တၢ်ဒိၣ်ထီၣ်လဲၢ်ထီအဂီၢ်တက့ၢ်. ဆိၣ်ဂ့ၤဆူလၢအဟ့ၣ်တၢ်ကိးခီဒဲး ကဘၣ်ဘျုးဘၣ်ဆိၣ်ဂ့ၤ, သုတသးမံထွဲအတၢ်ဟ့ၣ်တဂ့ၤ. မ့မ့ၢ်တခီ ကဟ့ၣ်လီၤဃုာ်နီၢ်ခိနီၢ်သးလၢဘီမုၢ်တၢ်ဒိၣ်ထီၣ်လဲၢ်ထီအဂီၢ်န့ၣ် ကစၢ်ဧၢ, သးညီဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤပတၢ်မၤဘူၣ် ဒီးဆိၣ်ဂ့ၤပဝဲကိးဒံနီၢ်ဂၤဒဲး လၢခရံာ်မ့ၢ်ပဃ့နၤ ပစံးဘျုးက့ၤနၤ ဒီးပလုၢ်ထီၣ်က့ၤပတၢ်မၤဘူၣ်လီၤ. ပၢ်အိၣ်လၢမူခိၣ်ဧၢ, အၤမ့ၣ်. စံးဘျုးဘၣ် ပဒီပုၢ်ဝဲၢ်ခိၣ်နၢ်သရၣ်သမါသ့ၣ်တဖၣ်လၢ သးဝံၣ်စံးထီၣ်ပတြၢၤန့ၢ်ပှၤတၢ်သးဝံၣ်ဖိအမူးစ့ၢ်ကီးန့ၣ်လီၤ. အခဲအံၤ ပကနၢ်ဟူဘၣ်တၢ်ဘိးဘၣ်သ့ၣ်ညါဒီးတၢ်ထုကဖၣ်အဂ့ၢ်အကျိၤ ပစံးဘျုးကစၢ်ယွၤဒိၣ်မး လၢထါညါပူၤဒီးတၢ်မၤလိလံာ်စီဆှံကရူၢ်ဖိသ့ၣ်တဖၣ်, ဒီးဒ်ပဘိးဘၣ်သ့ၣ်ညါအသိးလီၤ. ပဝဲလံာ်တၢ်အသီ 40 တၢ်ဘူၣ်တၢ်ဘါမ့ၢ်ဝံၤမး ကရူၢ်သ့ၣ်တဖၣ် ပကက့ၤမၤလိက့ၤကစၢ်အကလုၢ်ကထါ, ဒီးမဲာ်ညါဒုးအိၣ်ဒၣ်ကရူၢ်တၢ ဒီးကရူၢ်သၢ, အခဲအံၤဒ်ကအါထီၣ်က့ၤကရူၢ်ခံ ဒီးကရူၢ်လွံၢ်သ့ၣ်တဖၣ် ကအါထီၣ်စ့ၢ်ကီးဝဲဒၣ်. အဃိန့ၣ် ပသးခုလၢပခိၣ်ပနၢ်သ့ၣ်တဖၣ် ကရူၢ်တၢဒုးကအိၣ်ဒၣ် 13 ဖျၢၣ်, တံၤတၢ်ကသိၣ်လိဝဲဒၣ်တဖျၢၣ်, ယဲယသိၣ်လိခံဖျၢၣ် လၢမဲာ်ညါမိၢ်ဟံၣ် ဒီးညါကနဲထူၣ်မိၢ်ဟံၣ်, မ့မ့ၢ်ကရူၢ်ခံ ပတိာ်ပာ်ဒ်ပတိာ်ပာ်လၢကမဲာ်ညါညီဘီၣ် မ့တမ့ၢ်မး အဲၣ်လၢဟံၣ်လီၤ. သရၣ်စၢ်စံးကသိၣ်လိဝဲဒၣ် ဖိလံၤသ့ၣ်တဖၣ်လၢ အိၣ်လၢဘၢၣ်ကီၢ်ဖဲန့ၣ်သ့ၣ်တဖၣ် ကရူၢ်သၢဒုးကအိၣ်ဒၣ်သၢဖျၢၣ် လၢမဲာ်ညါဖိကသ့မိၢ်ဟံၣ် သရၣ်ဟ့ၣ်သးကသိၣ်လိ, ဒီးပမၤစိစိမ့ၢ်မၤပျၢ်ဃံလၢ်ဃံ သရၣ်မူၡံအကတီၢ်ကရူၢ်မဲ, မ့မ့ၢ်လၢမ့ၢ်ကၠံညီၣ်န့ၣ် မၤသရၣ်မုၣ်ကဲဘျုးဖီကဲကတီၢ်ကရူၢ်မဲ, ဒီးပသ့ၣ်ညါစ့ၢ်ကီး လၢကရူၢ်လွံၢ်စ့ၢ်ကီး ခဲကပကသုးကျဲၤစ့ၢ်ကီးဝဲဒၣ် လၢတၢ်မၤလိလံာ်စီဆှံကအိၣ်ထီၣ်အဂီၢ်စ့ၢ်ကီးန့ၣ်လီၤ. ဒီးအမ့ၢ်တၢ်သးခုဖးဒိၣ်တခါစ့ၢ်ကီးလၢပဝဲသ့ၣ်တဖၣ် ခရံာ်တၢ်အိၣ်ဖှိၣ် လၢတၢ်မၤလိသကိးကစၢ်အကလုၢ်ကထါမ့ၢ်အိၣ်ဒီး တၢ်ဂုၤထီၣ်ပသီထီၣ်ကအိၣ်ဝဲဒၣ်စ့ၢ်ကီးန့ၣ်လီၤ. ထါညါပစံးဘျုးဘၣ် Bible Study Group ဒီးပှၤလၢအမၤသကိးတၢ် စးလၢပဒ့မုၢ်သရၣ်မုၣ်လၢပလီၢ်ဆ့ၣ်နီၤ ဃုာ်ဒီးပှၤလၢအမၤသကိးတၢ်ကိးဂၤဒဲး ဒီးပှၤလၢအသူၣ်သးဆၢတၢ်ခဲလၢာ်စ့ၢ်ကီးန့ၣ်လီၤ. ခဲမုၢ်ဆ့ၣ်ဟါခီ ဟါခီ 4 နၣ်ရံၣ်ဒ်ကမ့ၢ်ဒၣ် ခဲမုၢ်ဆ့ၣ်ဟါခီ 4 နၣ်ရံၣ် 5 နၣ်ရံၣ်ဒ်ကမ့ၢ်တၢ်ပာ်စီဆှံသး တၢ်ဘူၣ်တၢ်ဘါအဂ့ၢ်ဒ်လဲၣ်. ခဲမုၢ်ဆ့ၣ်ဒီတနံၤန့ၣ်အိၣ်ဝဲဒၣ် တၢ်ပာ်စီ တၢ်ဒုၣ်တၢ်ဘါထုကဖၣ် လၢမ့ၢ်ဝဲဒၣ်လါ March အဂီၢ်န့ၣ်လီၤ. ဒီမါဝၤဒ်ကမ့ၢ်ဒၣ် ပဒီပုၢ်ဝဲၢ် ပဖိပလံၤသ့ၣ်တဖၣ်လၢ တၢ်ခုကယာ်လၢမ့ၢ်သရၣ်မုၣ်စ့ဒိၣ်ဒီးဖိလံၤသ့ၣ်တဖၣ်လီၤ. ဒီးပိာ်ထွဲခံလၢ Bible Study လၢပဃ့ကညးတၢ်သူၣ်သးဆၢဒ်ပသရၣ်စၢ်စံးဝဲဒၣ်ကတီၢ်ကရူၢ်မဲပှၤန့ၣ်လီၤ. Morning Bible Study ကအိၣ်ဝဲဒၣ် ဒီးတကးဒံးဘၣ် အနၣ်ရံၣ် 10 ခီဖျိဒီးပိာ်မုၣ်ကရၢဒ်ပဟ့ၣ်အီၤတၢ်ဆၢကတီၢ်လၢအနၣ်ရံၣ် 10 တုၤလၢ 12 နၣ်ရံၣ် ဘၣ်ဆၣ်ခဲမုၢ်ဆ့ၣ်သံသရၣ်ဒိၣ်လ့ပစတီန့ၣ်အဝဲဒၣ် ကဟဲလၢအနၣ်ရံၣ် 10 တၢ်သိၣ်လိတၢန့ၣ် ကအိၣ်ဝဲဒၣ်လၢ နၣ်ရံၣ် 10 အဃိန့ၣ် ပိာ်မုၣ်ကရၢသ့ၣ်တဖၣ် ကသံက့ၤဝဲဒၣ်ဆူ 11 နၣ်ရံၣ် 12 နၣ်ရံၣ် မ့ၢ် 12 နၣ်ရံၣ် 1 နၣ်ရံၣ်ဒ်ပၢ်သ့ၣ်တဖၣ် 1 နၣ်ရံၣ် 2 နၣ်ရံၣ်ဒ်ကမ့ၢ်ဒၣ်ခးတၢ်သ့ၣ်တဖၣ် အဃိန့ၣ် 2 နၣ်ရံၣ် 3 နၣ်ရံၣ်န့ၣ် ပကမၤလိသကိးဝဲဒၣ် ဘၣ်ဃးဒီးအခံ hot issue လၢမ့ၢ်ဒၣ် လါထီၣ်ဂီၤ တမ့ၢ်လါထီၣ်ဝါ လါထီၣ်ဂီၤ က့တၢ်မၤသး တၢ်မၤသးလါမံဂီၤန့ၣ် တၢ်မၤသးလံာ်စီဆှံတီသ့ၣ်တဖၣ် ပကမၤလိသကိး လၢလံာ်စီဆှံပူၤ လၢမ့ၢ်ဟါခီ 2 နၣ်ရံၣ် ဒီး 3 နၣ်ရံၣ်ဒ်ကမ့ၢ်တၢ်ထုကဖၣ် 4 နၣ်ရံၣ်ဒ် ဒ်မ့ၢ်ဒၣ်လံာ်တၢ်တၢ်ဘါ မ့ၢ်စ့ၢ်ကီးတၢ်ပာ်စီဆှံသးတၢ်ဘူၣ်တၢ်ဘါ အဃိပကွဲမုာ်ပှၤကိးဂၤဒဲး အသီ 40 ဒ်ပမၤတထီၣ်ဘးဘၣ် ဘၣ်ဆၣ်တသီဖိဒ်ပကမၤ မ့ၢ်တန့ၢ်အဆိဒ် ပကက့ၤန့ၣ် မ့ၢ်န့ၢ်ဒ် ပကဟဲကွၢ်လၢကစၢ်အမဲာ်ညါ စးထီၣ်လၢဂီၤခီ 5 နၣ်ရံၣ်တုၤလၢဟါခီ 5 နၣ်ရံၣ် အဃိန့ၣ် ပကွဲမုာ်ပှၤကိးဂၤဒဲး ဒီးဟဲဒီးလံာ်ကွၢ် တၢ်ဒုၣ်တၢ်အီၣ်တၢ်ထုကဖၣ် လၢလံာ်တၢ်အဆၢကတီၢ်အံၤ ပကစၢ်ခရံာ်ဒ်မၤအသီ 40 တအီၣ်တၢ်တအီတၢ်နီတမံၤဘၣ် ပဝဲဒ်သိးကမၤသးကွၢ်လီၤ 12 နၣ်ရံၣ်လီၤ. ပကွဲမုာ်ပှၤကိးဂၤဒဲးစ့ၢ်ကီးန့ၣ်လီၤ. ဒီးတကးဒံးဘၣ် ပဝဲသ့ၣ်တဖၣ် မ့မ့ၢ်လၢမုၢ်ဃုနံၤဒ် လၢပိာ်မုၣ်ကရၢခိၣ်နၢ်သ့ၣ်တဖၣ်အစုပူၤစ့ၢ်ကီးန့ၣ်လီၤ. မ့မ့ၢ်လၢ ပဘှံးနံၤဒ်အိၣ်ဝဲဒၣ်လၢ သးစၢ်သ့ၣ်တဖၣ်တီခိၣ်ရိၣ်မဲဒီးတနံၤအပူၤဒီး သရၣ်သမူလၢမုၢ်နံၤလီၤဆီအဃိ ကွဲမုာ်စ့ၢ်ကီး ဒီးပကသ့ၣ်နီၣ်ဘါထုကဖၣ် လၢသရၣ်သမူလၢကဟဲဂီၤစ့ၢ်ကီးန့ၣ်တက့ၢ်. ဒီးတနံၤအံၤန့ၣ် အိၣ်ဒီးတၢ်ဂ့ၢ်ခံခါလၢဘၣ်ဂံာ်ဂူာ်ထီၣ်သး တၢတခါန့ၣ် ပဖိခွါတၢ်လီၣ်ဖျါ လၢပဘါထုကဖၣ်တ့ၢ်လၢအဂီၢ် လၢအိၣ်လၢမလ့ၡါအဃိာ်ပူၤန့ၣ် ကဟးထီၣ်လီၤ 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 ဒီးဟးထီၣ်စ့ၢ်ကီး ဘၣ်ဆၣ် တဂၤန့ၣ် အမၤပိာ်တ့ၢ်ပာ်ဃုာ်ဟးထီၣ်န့ၣ် တဂၤအမၤပိာ်တ့ၢ်ဟးမၤထီၣ်လၢထးပူၤ. အဃိန့ၣ် မုၢ်ကသရၣ်မဲာ်ဖီထူ ဒီးသဝီသးပှၢ်သ့ၣ်တဖၣ်ဒီး ယနာ်ပၢၢ်လၢ ပှၤသရၣ်မၤတိန့ၣ်က့ၤပာ် အဝဲသ့ၣ်ကဘၣ်လဲၤဆူ ယဲၢ်စခါကဘၣ် ယဲၢ်ထီၣ်ကစၢ် တၢ်ညါ 3 နၣ်ရံၣ်မ့ၢ်တန့ၢ်န့ၣ် အဝဲကဘၣ်က့ၤနုာ်ကဒီးဃိာ် 3 လါအဃိန့ၣ် ဘၣ်ဘါထုကဖၣ်လၢပပုၢ်ဒ့ခွါတဂၤအံၤအဂီၢ် အဝဲဒၣ်တက့ၢ် အသကိးတဂၤဒ်ထူၣ်ဖျဲးလံ ကဟဲက့ၤဘၣ်လီၤအဃိ ပစံးဘျုးကစၢ် အဝဲအံၤန့ၣ် ပနာ်လၢတၢ်ညါတၢ်ဒဲးကျဲသ့ၣ်တဖၣ်ကဘၣ်လီၤဘၣ်စးသး ဒီးအဝဲစ့ၢ်ကီးကဆၢလၢကထူၣ်ဖျဲးဘၣ်စ့ၢ်ကီးန့ၣ်လီၤ. အဃိန့ၣ် ပဝဲသ့ၣ်တဖၣ်ပသ့ၣ်နီၣ်ဘါထုကဖၣ်လၢ ပဖိခွါလၢအမ့ၢ်တၢ်လီၣ်ဖျါ ဒီးသကိးခံဂၤ အိၣ်လၢမလ့ၡါအဃိာ်ပူၤ 6 လါ တၢ်ကထူၣ်ဖျဲးမး မၤပိာ်တ့ၢ်တဘ့ၣ်လဲၣ် မၤဃုာ်တဘၣ်အဃိန့ၣ် တၢ်ကီတၢ်ခဲမ့ၢ်တဂၤဒ်ထူၣ်ဖျဲးဒၣ်အဃိ ပသ့ၣ်နီၣ်ဘါထုကဖၣ်လၢ ပဒ့ခွါတဂၤအံၤအဂီၢ်စ့ၢ်ကီးန့ၣ်တက့ၢ်. ဒီးအဂၤတမံၤဒ်မ့ၢ်ဒၣ် ပဘၣ်ဆူးဘၣ်ဆါ ပဘါထုကဖၣ်လၢပဒီပုၢ်ဝဲၢ်ဘိချၢၣ် အဝဲဒၣ်လၢသရၣ်ဖီဒိၣ်မူ အဝၤသးဘိလၢကဟဲက့ၤစိာ်ဝဲဒၣ်ဆူ အိၣ်တဆူၣ်ဘၣ် ကဟဲက့ၤကိးဝဲဒၣ်ဆူ မီၢ် မိၢ်ခံ မိၢ်ခံအဂီၢ်န့ၣ် တၢ်ကီတၢ်ခဲအိၣ်အဃိသတးန့ၣ် ဘါထုကဖၣ်လၢအဂီၢ်ဒီး ပှၤဘၣ်ဆူးဘၣ်ဆါအဂုၤအဂၤသ့ၣ်တဖၣ်, ဒီးတနံၤအံၤကွၢ်ဝဲဒၣ် ပထံၣ်ဘၣ်ဒၣ် ပကၠါကလ့လၢပဝဲၢ်ခွါ ကွဲးအကလုာ်အဖိခွါ အဝဲဒၣ်ချုးန့ၢ်နံၣ်အိၣ်ဖျဲၣ်ဆၢက့ၤစ့ၢ်ကီး, သ့ၣ်နီၣ်ဘါထုကဖၣ် ဒီပုၢ်ဝဲၢ်လၢကဘါထုကဖၣ် ခဲလၢာ်မ့ၢ်တတိၢ်နီၣ်ဘၣ်ဆၣ် ပဝဲသ့ၣ်တဖၣ်ပနၢ်ဟူ, ဂၤဘီဂၤဘီဒ်ပကနၢ်ဟူမး, ပကဘါထုကဖၣ်သကိးလၢတၢ်သးတဖျၢၣ်အဂီၢ် ဒီးပကမၤသကိးအၤမ့ၣ် အဂ့ၢ်ဒ်လဲၣ် တနံၤအံၤပကစၢ်ခရံာ်မ့ၢ်တၢ်ခဲလၢာ် လၢကမၤပှဲၤက့ၤန့ၢ်ပဂီၢ်လၢသ့ၣ်ညါပှၤအါန့ၢ်ဒ်ပသ့ၣ်ညါလီၤပသးအဃိန့ၣ်, တနံၤအံၤမ့ၢ်တၢ်လၢပအဲၣ်ဒိးပာ်ဖျါလၢဘါထုကဖၣ်သကိးစ့ၢ်ကီးလၢတၢ်သးတဖျၢၣ်အဂီၢ်န့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်ပသရၣ်ဒိၣ်လၢပာ်ဖျါထီၣ်န့ၢ်ပှၤတၢ်ဘိးဘၣ်သ့ၣ်ညါဒီးတၢ်ထုကဖၣ်အဂ့ၢ်အကျိၤန့ၣ်လီၤ. အဆိပစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်နီၢ်မး ဒ်ပဃ့တ့ၢ်အီၤအသိး ဟဲလီၤအိၣ်ဒီးပှၤလၢပတၢ်ဘူၣ်တၢ်ဘါ စးထီၣ်လၢခီၣ်ထံးအခၢၣ်သးကတၢၢ် လဲၤသးဂ့ၤဘၣ်အဃိ ပစံးဘျုးဘၣ်ကစၢ်အဘျုးအဖှိၣ်ဒိၣ်နီၢ်မး, ဒီးပစံးဘျုးဘၣ်ပဒီပုၢ်ဝဲၢ်သရၣ်သရၣ်မုၣ်လၢ အိးထီၣ်န့ၢ်ပှၤတၢ်ဘူၣ်တၢ်ဘါမ့ၢ်ဂ့ၤ, ဖးခီဆၢန့ၢ်ပှၤလံာ်စီဆှံမ့ၢ်ဂ့ၤ, လူၤထီၣ်န့ၢ်ပှၤတၢ်မၤဘူၣ်မ့ၢ်ဂ့ၤ, ပစံးဘျုးဘၣ်အဝဲသ့ၣ်တဖၣ်ကိးနံၤနီၢ်ဂၤဒဲး, ဒီးတၢ်အဒိၣ်ကတၢၢ် ပစံးဘျုးဘၣ်ပသရၣ်ဒိၣ်အနီၢ်ကစၢ်ဒၣ်ဝဲလၢဟ့ၣ်ခီဟ့ၣ်နီၤပှၤ ကစၢ်ယွၤကလုၢ်ကထါအဃိ ပစံးဘျုးဘၣ်အီၤဒိၣ်နီၢ်မး, ဒီးပစံးဘျုးဆိဘၣ်ဆၢလၢ ပညါဒါလၢကဃ့ဘါထုကဖၣ်န့ၢ်ပှၤတၢ်လၢလၢပှဲၤပှဲၤစ့ၢ်ကီးန့ၣ်လီၤ. ဒီးပစံးဘျုးဘၣ် ပဝဲယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးလၢ ဘူၣ်သကိးဘါသကိးတၢ်လၢသရိာ်ပူၤမ့ၢ်ဂ့ၤ, လၢ YouTube live stream လၢဆဲးကျိးန့ၢ်တၢ်အပူၤမ့ၢ်ဂ့ၤ, ပစံးဘျုးဘၣ်အဝဲသ့ၣ်တဖၣ်ကိးနံၤကနီၢ်ဂၤဒဲး, မၤချုးမၤဒၣ်အသး ဒီးဟဲရ့လိာ်မုာ်လိာ်သးလၢယွၤအခီၣ်ထံး, ဒ်မ့ၢ်လၢတၢ်တၢ်ဘူၣ်တၢ်ဘါ 16 သီခါအဃိဒီး, ပစံးဘျုးဘၣ်သုကိးနံၤကနီၢ်ဂၤဒဲး, မ်ယွၤအတၢ်ဆိၣ်ဂ့ၤထူထူတီတီကလီၤဘၣ် လၢသုဝဲသ့ၣ်တဖၣ်ဟံၣ်ဖိဃီဖိတဒူၣ်ဘၣ်တဒူၣ်အပူၤစ့ၢ်ကီးန့ၣ်လီၤ. ဒီးအခဲအံၤ ပကသးဝံၣ်သကိး တၢ်ထုကဖၣ်အလၢအပှဲၤထဲတဆၢမ့ၢ်ဝံၤဒီး ပှၤလၢကဃ့ဘါထုကဖၣ်န့ၢ်ပှၤအလၢအပှဲၤန့ၣ် မ့ၢ်ဝဲဒၣ် ပညါဒါစ့ၢ်ကီးန့ၣ်လီၤ. ဒီးမ့ၢ်ဝံၤဒီး ပကမၤကတၢၢ်က့ၤလၢ ဒိကနၣ်စၢ်ဧၢ, မ့ၢ်ဝံၤဒီးပသရၣ်ဒိၣ်နီၢ်ကစၢ်ဒၣ်ဝဲကဆိၣ်ဂ့ၤပျၢ်တၢ် ဒီးပကမၤကတၢၢ်က့ၤလၢအၤမ့ၣ်အၤမ့ၣ်စ့ၢ်ကီးန့ၣ်လီၤ. ပဃ့ဘါထုကဖၣ်သကိးလၢတၢ်သးတဖျၢၣ်ဃီ, အိၣ်လၢမူခိၣ်သ့တၢ်လၢာ် ပၢ်မူစီဆှံယွၤ ပကစၢ်သးဘိဧၢ, ပစံးဘျုးစံးဖှိၣ်စံးထီၣ်ပတြၢၤနၤဒိၣ်မးလီၤ. မ့ၢ်ဂ့ၢ်ဒ်လဲၣ် နအံၤကွၢ်ပၢဆှၢပှၤ ပတၢ်အိၣ်မူလၢပလဲၤခီဖျိအီၤသ့ၣ်တဖၣ်န့ၣ် ပသ့ၣ်ညါလၢပလဲၤဒၣ်ပတၢ်တသ့ဘၣ်. နအိၣ်ဒီးပှၤ နအံးထွဲကွၢ်ထွဲပှၤ နဆှၢပှၤ, ပလဲၤခီဖျိဘၣ်တနံၤဘၣ်တနံၤ တသီဘၣ်တသီ, ပစံးဘျုးနၤတၢ်ဘျုးဒိၣ်မးလီၤ, တၢ်ဘျုးဒိၣ်မး, တၢ်ဘျုးဒိၣ်မးလီၤ ကစၢ်ယွၤဧၢ. ဒီးအဆၢကတီၢ်နၣ်ရံၣ်ခဲအံၤ ကစၢ်ဟ့ၣ်ကဒီးပှၤတၢ်ခွဲးတၢ်ယာ်လၢအသီ 40 အတၢ်ဘူၣ်တၢ်ဘါ, တုၤဃီၤလၢ 16 သီ, 16 သီ, 15 သီအတီၢ်ပူၤ, ပဟံးန့ၢ်ဘၣ်တၢ်ဆၢကတီၢ်ဂ့ၤဂ့ၤဘၣ်ဘၣ် န့ၢ်ပှၤတၢ်ခွဲးတၢ်ယာ်ဂ့ၤဂ့ၤဘၣ်ဘၣ် တၢ်ခဲလၢာ်လဲၤသးဂ့ၤဘၣ်ဘၣ်အသိးန့ၣ်ဒီး, လၢ 16 သီဟါကတီၢ်နၣ်ရံၣ်ဝဲန့ၣ် ပသ့ၣ်ညါလၢကစၢ်အဘျုးအဖှိၣ်အဃိ, ပဒိးန့ၢ်ဘၣ်တၢ်ဆၢကတီၢ်ဂ့ၤဂ့ၤဘၣ်ဘၣ် ဒ်အမ့ၢ်မုၢ်လွံၢ်နံၤဟါအသိးန့ၣ်ဒီး, ပသ့ၣ်ညါလၢ ပဒိးန့ၢ်ဘၣ်နကလုၢ်ကထါစီဆှံခီဖျိလၢပသရၣ်ဒိၣ် မုၢ်လွံၢ်နံၤ တၢ်သိၣ်လိလံာ်စီဆှံအသိးန့ၣ်ဒီး, တၢ်သိၣ်လိကစၢ်ယွၤကလုၢ်ကထါအံၤ ပမၤန့ၢ်အီၤညီညီတသ့ဘၣ်, ပနၢ်ပၢၢ်အီၤတသ့ဘၣ်, ပှၤမ့ၢ်သိၣ်လိပှၤမးဒီးပနၢ်ပၢၢ်ထီၣ်အီၤ, အဃိန့ၣ်ဒီးပသရၣ်လုၢ်ဒိၣ်ပှ့ၤဒိၣ်ဝဲဟ့ၣ်လီၤအသး လၢအဝဲသိၣ်လိပှၤ, ဒီးပဝဲကိးဂၤဒဲးလၢပနၢ်ဟူသ့ၣ်တဖၣ် ပ ပကတိၢ်န့ၢ်အီၤ, ပကဒိကနၣ်အီၤ, ပကစိာ်မူစိာ်ဂဲၤအီၤ, ပသုတပာ်တ့ၢ်အီၤလၢပသးပူၤဖဲန့ၣ်တဂ့ၤ, ပကမၤအါထီၣ်အီၤ, ပကရၤလီၤသုပှၤလၢအတစူၢ်က့ၤနာ်က့ၤနၤသ့ၣ်တဖၣ်အဂီၢ်, ပှၤလၢအတစူၢ်က့ၤနာ်က့ၤနၤသ့ၣ်တဖၣ် အိၣ်ဝဲနာ်သက့ အတၢ်နာ်တဂၢၢ်တကျၢၤအိၣ်ဝဲသ့ၣ်တဖၣ်, ပကဟ့ၣ်ခီဟ့ၣ်နီၤက့ၤသု အဝဲသ့ၣ်တဖၣ်အအိၣ်, ဒီးအဝဲသ့ၣ်တဖၣ် ကကဲထီၣ်တၢ်ဘူၣ်တၢ်ဘါလၢသူၣ်လၢသးအဂီၢ်န့ၣ် တဆိၣ်ဂ့ၤဘၣ်. သရၣ်ဒိၣ်လၢအဝဲဟ့ၣ်လီၤအသး လၢတၢ်သိၣ်လိကစၢ်ယွၤအကလုၢ်ကထါ အိၣ်ပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့န့ၣ်တက့ၢ်. ဒီးလၢတၢ်သိၣ်လိကစၢ်ယွၤအကလုၢ်ကထါဝံၤအလီၢ်ခံန့ၣ်ဒီး အိၣ်ဒီးတၢ်ဃ့သကွံာ်ကညီတၢ်တၢ်စုနုာ်လီၤ. ဒီးယဒိးန့ၢ်ဘၣ်တၢ်ခွဲးတၢ်ယာ် လၢယကဘၣ်ဃ့ထီၣ်ကိးထီၣ်တၢ်ဆူကစၢ်ယွၤအအိၣ်လီၤ. ကစၢ်ဧၢ, သူၣ်ကညီၤသးကညီၤယၤ, ပျၢ်ဘၣ်ယတၢ်ဂံၢ်ဆံးဘါစၢ် တၢ်တလၢတပှဲၤ အိၣ်နီၣ်အိၣ်တြီ အိၣ်နီၣ်အိၣ်တြီနတၢ်ဆိၣ်ဂ့ၤအကျဲသ့ၣ်တဖၣ်ခဲလၢာ်, ဒိကနၣ်ဘၣ်ယတၢ်ထုကဖၣ်တက့ၢ်. ပသ့ၣ်ညါလီၤ ဆၢကတီၢ်ခဲအံၤမ့ၢ်ဆၢကတီၢ်ကိၢ်အဂီၢ်ကီခဲလီၤ. တၢ်ဒုးတၢ်ယၤ တၢ်ဂ့ၢ်အကလုာ်ကလုာ်လီၤ. ဟီၣ်ခိၣ်တဘ့ၣ်အံၤ ဘၣ်ကိၢ်ဘၣ်ဂီၤ ဘၣ်ကီဘၣ်ခဲ ပှၤဟီၣ်ခိၣ်ဖိတဘ့ၣ် အၢထီၣ်သီထီၣ် တၢ်လၢကစၢ်ယွၤသးဘၣ်အၢသ့ၣ်တဖၣ်န့ၣ် ပသ့ၣ်ညါလီၤ ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် မၤဝဲခဲလၢာ်အခိၣ်သလုးအါန့ၢ်အန့ၣ်တက့ၢ်. ဒီးပသ့ၣ်ညါလီၤ ခီဖျိလၢကစၢ်ယွၤ မၤမုၣ်ကီၤလံၢ်အတၢ် ဆီၣ်တံၢ်မၤနၢၤပှၤအသိးန့ၣ် ပှၤအါတက့ၢ် လၢနပှၤဂီၢ်မုၢ်သ့ၣ်တဖၣ်ဘၣ်လီၤန့ၢ်သုတၢ်လ့တၢ်ပသီအပူၤသ့ၣ်တဖၣ်အါမး. အဃိန့ၣ်ဒီးကစၢ်ဧၢ, လၢတၢ်အိၣ်မူပူၤထီဘိ ပမ့ၢ်ပှၤသ့ၣ်တဖၣ်ရ့ဒီးကစၢ်မုၢ်လၢ်တၢ်လၢကစၢ် သူၣ်လီၤတၢ်နာ်ဂၢၢ်ကျၢၤလၢကစၢ်အပူၤ မူဒံးတၢ်ဘၣ်ကစၢ်သး ပတၢ်ထုကဖၣ်ကမ့ၢ်တၢ်သးထီၣ်သးလီၤ ဒီးပတၢ်အိၣ်မူခါဆူညါန့ၣ် ပမုၢ်လၢ်လၢကစၢ်ကဆှၢကဒီးပှၤ လၢပတၢ်အိၣ်မူအိၣ်ဂဲၤ ပတၢ်ဖံးအီၣ်မၤအီၣ်ကျိၤကွာ် ပတၢ်ကူၣ်ထီၣ်ဖးလီၤခဲလၢာ် မ့ၢ်တမ့ၢ်ဒၣ်ဝဲတၢ်ဘၣ်ကစၢ်သးန့ၣ်တက့ၢ်. ပၢ်သးဝံၣ်ဧၢ, ပသ့ၣ်ညါလီၤ ပဝဲခရံာ်တၢ်အိၣ်ဖှိၣ်တဖု ကစၢ်အဲၣ်ဘၣ်ပှၤဒိၣ်မးလီၤ. ဒ်ပကစၢ်ဆှၢတ့ၢ်ပှၤအသိး စ့ၢ်ကီးလၢဆၢကတီၢ်နၣ်ရံၣ်ခဲဒီး ပစံးဘျုးကစၢ်လီၤ. ပအိၣ်စ့ၢ်ကီးဒီးပခိၣ်ပနၢ်လီၤ လၢအဆှၢပှၤလီၤ. ဘၣ်ဆၢသး ပထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီး ပသရၣ်ဒိၣ် အဝဲမ့ၢ်ပှၤကွၢ်သိတဂၤလၢဆှၢအသိလၢ ဂ့ၤဂ့ၤဘၣ်ဘၣ်လၢထံဂုၤအနံၤလီၤ. ဒီးပသ့ၣ်ညါစ့ၢ်ကီးလၢအဝဲဒၣ်မ့ၢ်ပှၤတဂၤလၢဟ့ၣ်လီၤအးလီၤသး ဒီးမ့ၢ်ပှၤတဂၤလၢပာ်စီဆှံအသး, ဒီးပသ့ၣ်ညါလီၤ တဘျီဘျီကအိၣ်ဒီးနီၢ်ခိတၢ်လီၤဘှံးလီၤတီၤ ကအိၣ်စ့ၢ်ကီးလၢသူၣ်လၢသးတၢ်လီၤဘှံးလီၤတီၤ ကအိၣ်စ့ၢ်ကီးလီၤ ကစၢ်ဆိၣ်ဂ့ၤဆိၣ်ဝါဟ့ၣ်အီၤတၢ်ဂံၢ်တၢ်ဘါလၢနီၢ်ခိနီၢ်သး, ဒီးလၢတၢ်မၤ တၢ်သိၣ်လိမၤယိာ်နကလုၢ်ကထါစီဆှံအံၤ တဘျီဘျီကဘၣ်လဲၤသိၣ်လိလၢတၢ်လီၢ်အယဲၢ်အပူၤခဲလၢာ် ကစၢ်ကဆှၢအီၤလၢသုစီဆှံ အမူခါဆူညါကစၢ်ပၢၢ်ဒီးဆှၢဘၣ်န့ၣ်တက့ၢ်. ဆိၣ်ဂ့ၤဘၣ်က့ၤ ပသရၣ်မုၣ်စ့ၢ်ကီးလၢတၢ်ဆၢထၢၣ်သကဲးဒီးပသရၣ်ဒိၣ်အံၤ, အဝဲမ့ၢ်ပှၤတဂၤလၢဟ့ၣ်လီၤအသးနီၢ်နီၢ် ခီဖျိလၢတၢ်သူၣ်ဝံၣ်သးဆၢ ခီဖျိလၢတၢ် ဒ်တၢ်သိၣ်လိမၤယိာ်လီၤ. တၢ်ဆိၣ်ဂ့ၤဆိၣ်ဝါဒ်အဝဲမ့ၢ်မိၢ်သးစၢ်တဂၤအသိးန့ၣ်ဒီး ဟ့ၣ်လီၤအသးလၢတၢ်အိၣ်ဖှိၣ်အပူၤတကးဒံးဘၣ် လၢဘၣ်ဒုးဒိၣ်ထီၣ်ဖိမုၣ်ဖိခွါခံဂၤ ကစၢ်ဆိၣ်ဂ့ၤဆိၣ်ဝါပၢဆှၢကွံာ်ကယၤ ဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်ကူၣ်ထီၣ်ဖးလီၤခဲလၢာ် ကမ့ၢ်ဒၣ်ဝဲတၢ်ဘၣ်ကစၢ်သးန့ၣ်တက့ၢ်. ဆိၣ်ဂ့ၤက့ၤဖိမုၣ်ဖိခွါခံဂၤအမူခိၣ် လၢတၢ်ဖံးလိမၤဒိးအပူၤ ကစၢ်ဆိၣ်ဂ့ၤဆိၣ်ဝါအီၤ ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့ ခါဆူညါ ကဒိၣ်ထီၣ်လၢနီၢ်ခိ ဒိၣ်ထီၣ်လၢသူၣ်လၢသး ကမၤလၤကပီၤဘၣ်ကစၢ် ကစၢ်ဆိၣ်ဂ့ၤအီၤ လီၤဆီဒၣ်တၢ်ပလံၤခွါထူဖိ လၢကစၢ်ဘျုးအဖှိၣ်အဃိ အဝဲလဲၤဒိးပျၢ်သး ဒီးဟဲက့ၤဒီးပထံၣ်ဘၣ်လၢခဲအံၤလိာ်ကွဲဝဲဒီးပသးခုလၢကစၢ်ဘျုးအဖှိၣ်အဃိလီၤ. ဒီးတယံာ်ဘၣ်ဒီးအဝဲကဘၣ်လဲၤဒိးပျၢ်ကဒီးအသးလီၤ. ကစၢ်ကတဲာ်ကတီၤ တၢ်ခဲလၢာ်တုၤမ့ၢ်တၢ်ဆၢကတီၢ်ဘၣ်လၢအဝဲဘၣ်လဲၤဒိးပျၢ်ကဒါက့ၤအသး ကလဲၤဘၣ်အၢဘၣ်ဆၢဘၣ်ကတီၢ် ဒီးတၢ်ဒိးပျၢ်အသးတဘျီဘၣ်တဘျီ တၢ်ခဲလၢာ်ကဘၣ်လီၤဘၣ်စး ဒီးအဝဲပနာ်လၢခါဆူညါ ကဒိးန့ၢ်ဘၣ်တၢ်ဂံၢ်တၢ်ဘါလၢပှဲၤ ဒ်သိးတံၤဖိသကိးဂဲၤလိာ်ကွဲအသိး တၢ်ခါဆူညါကအိၣ်ကထီၣ်ဘၣ်ကၠိကီး ဒီးကဒိၣ်ထီၣ်လၢနီၢ်ခိနီၢ်သး ကအိၣ်ဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤန့ၣ်တက့ၢ်. ဆိၣ်ဂ့ၤဘၣ်က့ၤပသရၣ်ဒိၣ် ဒီးဖိဃီဖိ မိၢ်လၢတၢ်လီၢ်ယံၤ ဒီပုၢ်ဒီဝဲၢ် လၢတၢ်လီၢ်ယံၤလၢလၢၢ်ဒိၣ်သ့ၣ်တဖၣ် အဝဲသ့ၣ်တဖၣ် မ့ၢ်ပှၤလၢအမၤတၢ်သးခုကစီၣ်တၢ်ဖံးတၢ်မၤကိးဂၤဒဲးလီၤ. ကစၢ်ဆိၣ်ဂ့ၤဆိၣ်ဝါက့ၤ ဒီပုၢ်ဒီဝဲၢ်ဟံၣ်ဖိဃီဖိဒူၣ်ဖိထၢဖိ တဒူၣ်ဘၣ်တဒူၣ် ကစၢ်ဆိၣ်ဂ့ၤဆိၣ်ဝါ ဒုးပူၤဖျဲးအီၤဒီး တၢ်တြီမၤတံာ်တာ်သ့ၣ်တဖၣ်ခဲလၢာ် ဒုၣ်ဒါတၢ်ကူၣ်အၢကၠီၣ်သီသ့ၣ်တဖၣ်ခဲလၢာ် ကအိၣ်ဝဲဆိးကျၢၤဘၣ်လၢတၢ်အိၣ်တၢ်ဆိးအလီၢ်, သုဂီၢ်စၢ်ဆိၣ်ဂ့ၤဘၣ်က့ၤန့ၣ်တက့ၢ်. ဒီးပသရၣ်မုၣ်အမိၢ်အပၢ်လၢဟဲအိၣ်သကိးပၢၤဒီးအီၤမ့ၢ်ပှၤမၤတၢ်သးခုကစီၣ်စ့ၢ်ကီးလီၤ. ကစၢ်ဆိၣ်ဂ့ၤဆိၣ်ဝါဟ့ၣ်ဂံၢ်ဟ့ၣ်ဘါအိၣ်ဆူၣ်အိၣ်ချ့မုာ်တုၤပှၤတီကတီၢ်, ဃုာ်ဒီးပုၢ်ဒ့ကၢ်လံ ဒီပုၢ်ဒီဝဲၢ်လၢဟဲအိၣ်သကိးပၢၤ ကစၢ်ဆိၣ်ဂ့ၤဆိၣ်ဝါဖိဒိၣ်ကၢ်လံကိးဂၤဒဲး, ကစၢ်ကအိၣ်ဂံၢ်အိၣ်ဘါ, ကစၢ်ဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢပှဲၤန့ၣ်တက့ၢ်. အသးဘိယွၤဧၢ, တကးဒံးဘၣ် ပသးအိၣ်ဆၢဂ့ၤဆၢဝါဘၣ်က့ၤစ့ၢ်ကီး သရၣ်သးဒ်မ့ၢ်သးစၢ်အသရၣ်အသိးန့ၣ်ဒီး အဝဲမ့ၢ်ပှၤလၢအဟ့ၣ်လီၤအသးနီၢ်နီၢ်လီၤ. တၢ်ဆိၣ်ဂ့ၤဆိၣ်ဝါဒ်မ့ၢ်ပၢ်သးစၢ်တဂၤ မ့ၢ်သရၣ်လၢသးစၢ်အဂီၢ်တကပၤ အဝဲဟ့ၣ်လီၤအသး မၤဝဲလၢာ်သးလီၤ. တၢ်ဆိၣ်ဂ့ၤဆိၣ်ဝါအီၤပၢဆှၢကုကယၤ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့နီၢ်ခိနီၢ်သး လၢသးစၢ်တကပၤစ့ၢ်ကီး ဘၣ်ထွဲဒီးသူၣ်ဘီၣ်သးစၢ်သ့ၣ်တဖၣ်လီၤ. ဘၣ်ထွဲလၢအမုာ်ဂ့ၤတၢ်မူခါဆူညါ, တၢ်ဂုၤထီၣ်ပသီထီၣ် တၢ်မူထီၣ်ဂဲၤထီၣ်ကမၤအသးအါအါခါဆူညါန့ၣ် ကစၢ်ဆိၣ်ဂ့ၤဒီးမၤစၢၤဘၣ်န့ၣ် အိၣ်ဒီးဟ့ၣ်အီၤဂံၢ်ဘါအိၣ်ဆူၣ်အိၣ်ချ့န့ၣ်တက့ၢ်. တၢ်မူလ့စ့ၢ်ကီးလီၤ. လၢတၢ်ဆၢထၢၣ်သကဲးလၢတၢ်မၤတၢ်လၢပိာ်မုၣ်ကရၢနဲၣ်ရွဲၣ်တကပၤစ့ၢ်ကီး အဝဲဟ့ၣ်လီၤအသးသပှၢ်ပှၢ်လီၤ ပထံၣ်ဘၣ်လီၤ. ကဲထီၣ်ဒိဂ့ၤတဲာ်ဘၣ်လၢပှၤကိးဂၤဒဲးအဂီၢ်လီၤ. ကစၢ်ဆိၣ်ဂ့ၤဆိၣ်ဝါအီၤ တဘျီဘျီကအိၣ်ဒီးနီၢ်ခိတၢ်လီၤဘှံးလီၤတီၤ တဘျီဘျီလၢသူၣ်လၢသးလီၤဘှံးလီၤတီၤကအိၣ်စ့ၢ်ကီးဝဲလီၤ. ကစၢ်ဆိၣ်ဂ့ၤဆိၣ်ဝါဘၣ် သရၣ်မုၣ်လ့ ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဘၣ်ထွဲဒီးပှၤဒ်အါဂၤ ဘၣ်ထွဲဒီးပိာ်မုၣ်ကရၢခိၣ်နၢ်ခဲလၢာ် ဘၣ်ထွဲလၢအမုာ်ဂ့ၤတၢ် ပိာ်မုၣ်ကရၢအံၤ ကဒိၣ်ထီၣ်အါထီၣ်အဂီၢ် ကစၢ်ဆိၣ်ဂ့ၤမၤစၢၤက့ၤန့ၣ်တက့ၢ်. ဆိၣ်ဂ့ၤက့ၤဖိမုၣ်ဖိခွါခံဂၤလၢကစၢ်ဟ့ၣ်န့ၢ်သါအီၤ ပှဲၤပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤန့ၣ်တက့ၢ်. မိၢ်ပၢ်သံခီယာ်ခီလၢအိၣ်ဘူးအိၣ်ယံၤ ဒီပုၢ်ဒီဝဲၢ်လၢအိၣ်ဘူးအိၣ်ယံၤခဲလၢာ် ကစၢ်ဆိၣ်ဂ့ၤဆိၣ်ဝါက့ၤအဟံၣ်ဖိဃီဖိဒူၣ်ဖိထၢဖိ တၢ်လၢဖံးမၤခဲလၢာ်ကဘၣ်ဘျုးဘၣ်ဆိၣ်ဂ့ၤ ဒီးတၢ်လၢအလိၣ်ဒီးဟံၣ်ဃီခဲလၢာ် ကစၢ်ကမၤလၢမၤပှဲၤဘၣ်န့ၣ်တက့ၢ်. ပၢ်သးဘိယွၤဧၢ, ပသးအိၣ်ထုကဖၣ်ဆၢဂ့ၤဆၢဝါဘၣ်က့ၤပှၤဆူးပှၤဆါသ့ၣ်တဖၣ်အဂီၢ်လီၤ. ပှၤဘၣ်ဆူးဘၣ်ဆါသ့ၣ်တဖၣ်အါမးလၢတၢ်လီၢ်ကိးပူၤဒဲး, တနီၤန့ၣ်လၢကလံၤကျီဒီးဘၣ်အိၣ်လၢလီၢ်မံခိၣ်အိၣ်ဝဲ, တနီၤလၢထံဆၢကီၢ်ဆၢဆါဒီးကဘၣ်ဟးဝဲကီခဲအိၣ်ဝဲ, တနီၤန့ၣ်လၢတၢ်ဆူးတၢ်ဆါခီဖျိလၢကလံၤလၢဘၣ်သ့ကလံၤအိၣ်ဝဲ, လၢကလံၤဂံၢ်စၢ်ဘါစၢ်အိၣ်ဝဲစ့ၢ်ကီး, တနီၤလၢတၢ်ဆူးတၢ်ဆါလၢခဲစၢၣ်သ့ၣ်တဖၣ်လၢပှၤကညီမၤတသ့အိၣ်စ့ၢ်ကီးဝဲလီၤ. ကစၢ်ဧၢ, နမ့ၢ်ပှၤလၢအမၤတၢ်သ့လီၤ. ပကွၢ်တၢ်ဆူနအိၣ်လီၤ. ပကဃ့ၢ်သကိးဆူကစၢ်အဂီၢ် တၢ်ဆူးတၢ်ဆါလၢအၢသီဒိၣ်ထဲလဲၣ်ထဲလဲၣ်ဘၣ်န့ၣ်, ဒီးပနာ်လၢကစၢ်မၤဘျါဝဲသ့အသိးန့ၣ်ဒီး ပှၤလၢဘၣ်ဆူးဘၣ်ဆါလၢတၢ်ဆူးတၢ်ဆါအါမံၤအါကလုာ်ဘၣ်ဆၣ် ကကွၢ်ဃီၤတၢ်ဆူပကစၢ်ယ့ၣ်ၡူးခရံာ်အအိၣ်, ဒီးကမၤဘျါက့ၤဒၣ်ဝဲတၢ်ဆူးတၢ်ဆါသ့ၣ်တဖၣ် ကဒိးန့ၢ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢလၢပှဲၤပှဲၤကိးဂၤဒဲးန့ၣ် ကစၢ်ဧၢ ဆိၣ်ဂ့ၤဘၣ်န့ၣ်တက့ၢ်. လီၤဆီဒၣ်တၢ် သရၣ်မုၣ်ဖီဒိၣ်မူအဝၤသးဘိ အဝဲဒၣ်ဒိးန့ၢ်ဘၣ်သူၣ်ခဲစၢၣ် ဒီးအဝဲဒၣ်ကဘၣ်တၢ်ဟဲက့ၤဆှၢက့ၤအီၤဆူမိၢ်ခံန့ၣ်လီၤ. ပှၤကညီမၤတသ့ဘၣ်, ဘၣ်ဆၣ်ကစၢ်ယွၤမၤဝဲသ့, တၢ်ခဲလၢာ်ကဘၣ်လီၤဘၣ်စးဒီးလၢတၢ်ဟဲက့ၤဆှၢကဒါက့ၤတဘျီအံၤ တၢ်ခဲလၢာ်ကျဲကပူၤသ့ၣ်တဖၣ် နကခွဲးသူၣ်ဝၣ်ပျီဒီးကဟဲက့ၤဆှၢဘၣ်ဂ့ၤဂ့ၤဘၣ်ဘၣ်တုၤလၢတၢ်အိၣ်တၢ်ဆိးအလီၢ်, ဒီးတၢ်ကူစါယါဘျါ ကမ့ၢ်ဒၣ်ဝဲကစၢ်ခရံာ်တၢ်ကူစါယါဘျါအီၤဒီး လၢပှၤကညီအနၢ်တပၢၢ်ဘၣ် ကစၢ်ကလီၣ်ဖျါအစိကမီၤလီၤလးဒီးကဘျါက့ၤဝဲ, ဒီးဟံၣ်ဖိဃီဖိမၤသးဘိဖိလံၤခဲလၢာ် ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်စံးဘျုးက့ၤကစၢ်န့ၣ်တက့ၢ်. ပၢ်သးဘိယွၤဧၢ, ပဃ့ထီၣ်ကိးထီၣ်တၢ်လၢနဟါဆၢကတီၢ်နၣ်ရံၣ်ဝဲန့ၣ် ပသးအိၣ်ဆၢဂ့ၤဆၢဝါဘၣ်စ့ၢ်ကီး ပနၢ်ဟူဘၣ်လၢ တၢ်ထုကဖၣ်ဘၣ်တၢ်ဆၢထီၣ်လၢပဖိသးစၢ်သ့ၣ်တဖၣ် ပာ်လီၤဘၣ်လၢတၢ်ဒုးဃာ်အပူၤ ကစၢ်ဧၢ, ဆိၣ်ဂ့ၤက့ၤအဝဲသ့ၣ်တဖၣ် ဒ်သိးဒီးကထူၣ်ဖျဲးထီၣ်ဘၣ်က့ၤလၢတၢ်ဒုးဃာ်စၢဃာ်တဘျီညါအံၤ ကစၢ်လီၣ်ဖျါနစိကမီၤလီၤလိၤလီၤလး, နကမၤထူၣ်ဖျဲးထီၣ်က့ၤအီၤ, ကထူၣ်ဖျဲးထီၣ်က့ၤဝဲ ဂ့ၤဂ့ၤဘၣ်ဘၣ်ကိးဒံကိးနီၢ်ဂၤဒဲးအဂီၢ်န့ၣ် ကစၢ်ဧၢ, ဆိၣ်ဂ့ၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီး အမုၣ်ကမဲဖိဃဲ ပှၤအီၣ်တကူအီတလၢ ပှၤဘၣ်မိၣ်ဘၣ်မးသ့ၣ်တဖၣ်လၢတၢ်လီၢ်သကုၤဆးဒး ကစၢ်ကအိၣ်ဒီးအဝဲသ့ၣ် ကစၢ်ပၢဆှၢအီၤ ကစၢ်ကဟ့ၣ်အီၤတၢ်သူၣ်မံသးမုာ် ကစၢ်ကလုၢ်အီၣ်လုၢ်အီအီၤ ဒီးကမ့ၢ်ပှၤသ့ၣ်တဖၣ်လၢထီဘိသန့ၤသးလၢကစၢ်ဒီးကစၢ်ကဟ့ၣ်က့ၤအီၤတၢ်သူၣ်မံသးမုာ် တၢ်အီၣ်ကုၢ်အီပှဲၤကသ့အီၤ ကစၢ်ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပၢ်သးဘိယွၤဧၢ, ပသးအိၣ်ဆၢဂ့ၤဆၢဝါဘၣ်က့ၤစ့ၢ်ကီး ပှၤလၢဘၣ် လီၤဘၣ်လၢဃိာ်ပူၤဝးပူၤအါမးသ့ၣ်တဖၣ် ကစၢ် ပနာ်လၢမုၢ်တနံၤ ကစၢ်ကဒုးထူၣ်ဖျဲးထီၣ်က့ၤအီၤ ကဟဲက့ၤထူၣ်ဖျဲးထီၣ်ဘၣ်က့ၤ ကဟဲက့ၤအိၣ်ဘၣ်က့ၤလၢဟံၣ်ဃီအဂီၢ် ကစၢ်ဆိၣ်ဂ့ၤဒီး မၤစၢၤဘၣ်န့ၣ်တက့ၢ်. အသးအိၣ်ထုကဖၣ်ဆၢဂ့ၤဆၢဝါစ့ၢ်ကီးလၢ ပဖိပလံၤ မိၢ်သးစၢ်တနီၤ ပၢ်သးစၢ်ကအိၣ်ဝဲတနီၤ လၢအဘၣ်တၢ်စၢဃာ်လၢမုၣ်ကီၤလံၢ် ခီဖျိတၢ်တၢ်ကျိၣ်တၢ်စ့ ခီဖျိတၢ်အီမူၤအီဘှီး ခီဖျိတၢ်ကလုာ်ကလိၤသ့ၣ်တဖၣ်ကအိၣ်ဝဲစ့ၢ်ကီးအါမးန့ၣ်လီၤ. ကစၢ်ဧၢ ပမၤတသ့ဘၣ်. အဝဲသ့ၣ်တဖၣ်မ့ၢ်ကစၢ်အသုတၢ်ဘၣ်တ့လီၤ. သးသမူလုၢ်ဒိၣ်ပှ့ၤဒိၣ်လၢကစၢ်ဟ့ၣ်အီၤအံၤ ကသ့ၣ်ညါက့ၤဝဲဒၣ် လၢသးသမူလုၢ်ဒိၣ်ပှ့ၤဒိၣ်လၢကစၢ်ဟ့ၣ်အီၤဒီးကပာ်လုၢ်ပာ်ပှ့ၤဝဲ တၢ်လၢတကြၢးတဘၣ်သ့ၣ်တဖၣ်ခဲလၢာ်ကပာ်တ့ၢ်ဝဲ, ပသန့ၤသးလၢကစၢ်ကဟဲက့ၤဆူကစၢ်ခီၣ်ထံးမဲာ်ညါ, သးသမူလုၢ်ဒိၣ်ပှ့ၤဒိၣ်တဖျၢၣ်လၢ်လၢ်လၢကစၢ်ဟ့ၣ်အီၤအံၤ, သုတလီၤဝဲလၢမုၣ်ကီၤလံၢ်တၢ်လ့ပစီပူၤတဂ့ၤ, မ့မ့ၢ်တခီ ကတုၤက့ၤဆူတၢ်အုၣ်က့ၤခီၣ်က့ၤ အကိးဖျၢၣ်ဒဲးကသ့အီၤန့ၣ် ကစၢ်ဧၢ, မၤစၢၤဘၣ်က့ၤန့ၣ်တက့ၢ်. ပၢ်သးဘိယွၤဧၢ, ပသးအိၣ်ထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီး ပပှၤကလုာ်ပှၤကညီ ပဒီပုၢ်ပဒီဝဲၢ် လဲၤအိၣ်လၢထံအါဘ့ၣ်ကီၢ်အါဘ့ၣ်, လၢထံဆၢလၢကီၢ်ဆၢ လၢကစၢၢ်ခံကလိလိၤ လၢခူပူၤဝ့ၢ်ပူၤ လၢပီၣ်လဲၣ်ပီၣ်တြီၤသ့ၣ်တဖၣ်ကိးဒူၣ်ကိးထၢဒဲး ကစၢ်ကအံးထွဲကွၢ်ထွဲအီၤ လဲၤအိၣ်လၢပှၤထံပှၤကီၢ်သ့ၣ်တဖၣ် ကပူၤဖျဲးဒီးထံကီၢ်တၢ်ဟးဂူာ်ဟးဂီၤ ကဘၣ်အဲၣ်တၢ်အဲၣ်အီၤလၢထံခိၣ်ကီၢ်နၢ် ကအိၣ်ဘၣ်ဒံးဝဲ ဆိးဘၣ်ဒံးဝဲဂၢၢ်ဂၢၢ်ကျၢၤကျၢၤ ဒ်မ့ၢ်ပှၤသ့ၣ်တဖၣ်လၢလဲၤအိၣ်ဒီး သူၣ်ထီၣ်ဘှီထီၣ်တၢ် တကးဒံးဘၣ်လၢတၢ်သးခုကစီၣ်တၢ်ဖံးတၢ်မၤ လၢသူၣ်ထီၣ်ဘှီထီၣ် ကစၢ်ဆိၣ်ဂ့ၤဘၣ်ဝဲသ့ၣ်တဖၣ် သရၣ်ဒိၣ်သမါထီဖိလံၤသ့ၣ်တဖၣ်ကိးဂၤဒဲး ကစၢ်ဆိၣ်ဂ့ၤဆိၣ်ဝါက့ၤ ဒီပုၢ်ဒီဝဲၢ်ပပှၤကလုာ်လၢလဲၤအိၣ်လၢထံအါဘ့ၣ်ကီၢ်အါဘ့ၣ် ထံဆၢကီၢ်ဆၢလၢပီၣ်လဲၣ်ပီၣ်တြီၤ ဘ့လးပၢၤခိၣ်လၢကစၢၢ်ခံကလိလိၤ လၢတၢ်တနၢၤတသ့လၢပတထံၣ်သ့ၣ်ညါသ့ၣ်တဖၣ်ခဲလၢာ် ကစၢ်ထံၣ်သ့ၣ်ညါလီၤ. ကစၢ်အံးကွၢ်ပၢဆှၢအဝဲသ့ၣ်တဖၣ် ကစၢ်ကဟုဘံကယာ်ဘၢအီၤ ကအိၣ်မုာ်အိၣ်ခုၣ်ဘၣ် မုၢ်ခါဆူညါ ကအိၣ်မုာ်အိၣ်ခုၣ်ဒီးကမ့ၢ်ပှၤသ့ၣ်တဖၣ်လၢထီဘိစံးဘျုးစံးထီၣ်ပတြၢၤနၤန့ၣ်တက့ၢ်. ပၢ်သးဘိယွၤဧၢ, ပသးအိၣ်ထုကဖၣ်ဆၢဂ့ၤဆၢဝါက့ၤ ဝဲဒၣ်တၢ်အိၣ်ဖှိၣ်ဖိဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် အတၢ်ဖံးအီၣ်မၤအီၣ်တဒ်သိးဘၣ်, တနီၤမၤအီၣ်တၢ်လၢသ့ၣ်ပှၢ်ဝၣ်ပှၢ်တၢ်ဖံးတၢ်မၤ, တနီၤမၤအီၣ်တၢ်လၢစံာ်ပှဲၤပူၤ ဆီၣ်ကရၢလၢတၢ်ဖံးတၢ်မၤပူၤ, တနီၤလၢပဒိၣ်ပှၤတၢ်ဖံးတၢ်မၤ, တနီၤလၢ တၢ်သးခုကစီၣ်တၢ်ဖံးတၢ်မၤ, တနီၤလၢတၢ်အိၣ်ဆူၣ်အိၣ်ချ့ ဘၣ်ဃးပှၤတၢ်ကွၢ်ပှၤဆူးပှၤဆါ, တနီၤန့ၣ်မ့ၢ်ပှၤမၤပဒိၣ်တၢ်ဖံးတၢ်မၤ, တနီၤန့ၣ်မ့ၢ်ပှၤမၤသူၣ်မုာ်ဆ့ၣ်အီၣ်မုၢ်ဂီၤ, သးဆိၣ်ဂ့ၤဆိၣ်ဝါက့ၤ ခရံာ်ဖိဟံၣ်ဖိဃီဖိဒူၣ်ဖိထၢဖိတဒူၣ်ဘၣ်တဒူၣ်လၢအတၢ်ဖံးအီၣ်မၤအီၣ်ကျိၤပှၤခဲလၢာ်, ပဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ ကမ့ၢ်ပှၤသ့ၣ်တဖၣ်လၢရ့ဒီးကစၢ်မုၢ်လၢ်တၢ်လၢကစၢ်, ကစၢ်ဆိၣ်ဂ့ၤဆိၣ်ဝါအီၤ ဖံးအီၣ်မၤအီၣ် ဘၣ်ဘျုးဘၣ်ဖှိၣ် မၤလၤကပီၤဘၣ်ကစၢ် လၢတၢ်ဘၣ်ဘျုးဖီခိၣ်ကသ့အီၤ ကစၢ်ဆိၣ်မၤစၢၤက့ၤန့ၣ်တက့ၢ်. တၢ်အိၣ်ထုကဖၣ်ဆၢဂ့ၤဆၢဝါစ့ၢ်ကီးလၢပတၢ်အိၣ်ဖှိၣ်သုအိၣ်ဒီးဝဲၤကျိၤသ့ၣ်တဖၣ်လီၤ. ကဆီတၢ်ဝဲၤပိာ်မုၣ်ဝဲၤကျိၤ, ဒီးလၢပပိာ်မုၣ်ကရၢခိၣ်, ပိာ်မုၣ်ကရၢနဲၣ်ရွဲၣ်, ဒီးပှၤမၤသကိးတၢ်ခဲလၢာ် ကစၢ်ဆိၣ်ဂ့ၤဆိၣ်ဝါက့ၤ, ဒ်ကစၢ်ဆှၢတ့ၢ်လံန့ၣ်လၢအပူၤကွံာ်, ကစၢ်ဆှၢခီဖျိတ့ၢ်လံ ပကဘၣ်ခီထီၣ်ဆူနံၣ်အသီ, ပသ့ၣ်ညါလၢပခိၣ်ပနၢ်သ့ၣ်တဖၣ်မ့ၢ်ခိၣ်နၢ်လၢအဂ့ၤအသိးန့ၣ် ပဝဲလၢအမ့ၢ်ပျဲၢ်သ့ၣ်တဖၣ် ပကဖီထီၣ်ပခိၣ်ပနၢ်အစုဒီးပကလဲၤသကိးတၢ်, ဒီးတကရူၢ်ပတၢ်ကမူးကရၢအံၤ တၢ်ဒိၣ်ထီၣ်လဲၢ်ထီၣ်ကမၤသးကစၢ်ဆိၣ်ဂ့ၤဘၣ်န့ၣ်တက့ၢ်. အဝဲဘၣ်စ့ၢ်ကီးသးစၢ်သ့ၣ်တဖၣ်စ့ၢ်ကီးလီၤ. ဒ်အမ့ၢ်သးစၢ်သ့ၣ်တဖၣ်အိၣ်ဒီးတၢ်ကရၢကရိ, အိၣ်ဒီးခိၣ်နၢ်သ့ၣ်တဖၣ် ကစၢ်အံးကွၢ်ပၢဆှၢ ဒီးအဝဲသ့ၣ်တဖၣ်လၢတၢ်ရဲၣ်တၢ်ကျဲၤ ဒီးကစၢ်ဆိၣ်ဂ့ၤအီၤ ဒီးပၢဆှၢကဟုကယာ်အီၤ မုၢ်နံၤခါဆူညါသူၣ်စၢ်သးဘီၣ်သ့ၣ်တဖၣ် ကပူၤဖျဲးဒီးမုၣ်ကီၤလံၢ်တၢ်လ့ပစီ ကမ့ၢ်သးစၢ်သ့ၣ်တဖၣ်လၢမၤလၤကပီၤကစၢ် ကစၢ်ဆိၣ်ဂ့ၤဘၣ်န့ၣ်တက့ၢ်. အဝဲဘၣ်စ့ၢ်ကီး ခးတၢ်သ့ၣ်တဖၣ် ကဆိၣ်ဂ့ၤဘၣ်က့ၤ ခးတၢ်သရၣ်မုၣ်သရၣ်သ့ၣ်တဖၣ်လၢ သိၣ်လိသီလိ ဖိဒံဖိသၣ်သူၣ်စၢ်သးဘီၣ်သ့ၣ်တဖၣ်လီၤ. ကစၢ်ကအိၣ်ဒီးအဝဲသ့ၣ်တဖၣ် အိၣ်ဒီးဟံၣ်ဖိဃီဖိဒူၣ်ဖိထၢဖိဒၣ်ဝဲ ကစၢ်ဆိၣ်ဂ့ၤဆိၣ်ဝါအီၤ ဒ်မ့ၢ်ပှၤဟ့ၣ်လီၤသးလၢတၢ်သးခုကစီၣ်တၢ်ဖံးတၢ်မၤအသိးန့ၣ်ဒီး ကစၢ်ကပၢဆှၢကဟုကယာ်အီၤ လၢတၢ်အိၣ်မူပူၤကဟ့ၣ်အီၤဂံၢ်ဘါအိၣ်ဆူၣ်အိၣ်ချ့လၢနီၢ်ခိနီၢ်သးတၢ်လိၣ်ဒီးခဲလၢာ်န့ၣ် ကစၢ်ကမၤလၢမၤပှဲၤန့ၣ်တက့ၢ်. ပသးအိၣ်ထုကဖၣ်ဆၢဂ့ၤဆၢဝါစ့ၢ်ကီး ပတၢ်အိၣ်ဖှိၣ်အပူၤ ပှၤမၤသကိးတၢ်သ့ၣ်တဖၣ်လီၤ. တၢ်အိၣ်ဖှိၣ်ခိၣ်နၢ် ပှၤ တၢ်အိၣ်ဖှိၣ်ပာ်ပၢလီၤဆ့ၣ်နီၤ, တၢ်အိၣ်ဖှိၣ်ပာ်ပၢၤစ့, တၢ်အိၣ်ဖှိၣ်ကမံးတံာ်သ့ၣ်တဖၣ်ကိးဂၤဒဲး ကစၢ်ဆိၣ်ဂ့ၤဆိၣ်ဝါအီၤ, ပၢဆှၢကွံာ်က့ၤယၤဒီးအဟံၣ်ဖိဃီဖိဒူၣ်ဖိထၢဖိဒၣ်ဝဲ, ပဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤ, ကစၢ်အိၣ်ဒီးဟ့ၣ်ဂံၢ်ဘါအိၣ်ဆူၣ်အိၣ်ချ့နီၢ်ခိနီၢ်သး ဖံးမၤခဲလၢာ်ကမ့ၢ်ဒၣ်ဝဲတၢ်ဟဲခီဖျိသးလၢကစၢ်, တၢ်ဆိၣ်ဂ့ၤဆိၣ်ဝါအီၤ ပၢဆှၢကွံာ်က့ၤယၤဘၣ်န့ၣ်တက့ၢ်. ဆိၣ်ဂ့ၤဆိၣ်ဝါဘၣ်က့ၤဟံၣ်ဖိဃီဖိဒူၣ်ဖိထၢဖိ တဒူၣ်ဘၣ်တဒူၣ်လၢတၢ်အိၣ်မူအိၣ်ဂဲၤပူၤ တၢ်ဖံးမၤပူၤ ကစၢ်ပၢဆှၢကွံာ်က့ၤယၤဘၣ်အီၤန့ၣ်တက့ၢ်. ဆိၣ်ဂ့ၤက့ၤလၢပခရံာ်တၢ်အိၣ်ဖှိၣ်ပူၤ အိၣ်ဒီးသူၣ်က့သးပှၢ်လၢလဲၤကဲသ့တကဲသ့ၣ်တဖၣ် ကစၢ်ကအိၣ်ဒီးပၢဆှၢကွံာ်က့ၤယၤအီၤ လၢလီၢ်မံခိၣ်ဘၣ်ဆၣ်န့ၣ် လၢသူၣ်လၢသး ကမ့ၢ်ပှၤလၢအဂ့ၤဆိၣ်ဘါဆိၣ်ခီဖျိကအိၣ်ဒီးတၢ်ဂၤလီၤတၢ်ထုကဖၣ်အါအါ ဒီးကစၢ်ကဆိၣ်တနံၤဒီးတနံၤလၢတၢ်အိၣ်မူပူၤန့ၣ်တက့ၢ်. ဆိၣ်ဂ့ၤဘၣ်က့ၤမိၢ်သးစၢ်ပၢ်သးစၢ်သ့ၣ်တဖၣ် တဂၤဒီးတဂၤလၢတၢ်ဖံးတၢ်မၤကျိၤကွၢ်ဒၣ်ဝဲ ကစၢ်ပၢဆှၢကွံာ်က့ၤယၤဘၣ်အီၤ ဟ့ၣ်ဂံၢ်ဘါအိၣ်ဆူၣ်အိၣ်ချ့ ကမ့ၢ်မိၢ်သးစၢ်ပၢ်သးစၢ်သ့ၣ်တဖၣ်လၢ ရ့ဒီးကစၢ်မုၢ်လၢ်တၢ်လၢကစၢ် ကစၢ်ဆိၣ်ဂ့ၤဆိၣ်ဝါဘၣ်န့ၣ်တက့ၢ်. ဆိၣ်ဂ့ၤဆိၣ်ဝါဘၣ်စ့ၢ်ကီး ဖိလံၤမုၣ်ကနီၤဖိသၣ်ခွါ သူၣ်ဘီၣ်သးစၢ် ဖိဒံဖိသၣ် အီၣ်နုၢ်အီၣ်ဆူၣ် အိၣ်လၢမိၢ်ဒၢလီၢ်ပူၤ မ့ၢ်ဖိသ့ၣ်တဖၣ်ကိးဂၤဒဲးလီၤ. ကစၢ်ဆိၣ်ဂ့ၤဆိၣ်ဝါဘၣ်က့ၤပဖိပလံၤ သူၣ်ဘီၣ်သးစၢ် မုၣ်ကနီၤဖိသၣ်ခွါ ဖိဒံဖိသၣ်အီၣ်နုၢ်အီၣ်ဆူၣ် အိၣ်လၢမိၢ်ဒၢလီၢ်မ့ၢ်စ့ၢ်ကီးဖိလီၤ. ကစၢ်ဆိၣ်ဂ့ၤဆိၣ်ဝါဘၣ်က့ၤ ဖိဒံဖိသၣ် သူၣ်စၢ်သးဘီၣ်တနီၤန့ၣ် ကဘၣ်ဒိးစဲးဝဲအိၣ်ဒံး တုၤမ့ၢ်တၢ်ဆၢကတီၢ်ဘၣ်ဒီး တၢ်ခဲလၢာ်ကစၢ်ကဆိၣ်ဂ့ၤဒီးဝဲကဒိးစဲးဘၣ်ဝဲဂ့ၤဂ့ၤဘၣ်ဘၣ်အဂီၢ်န့ၣ် ကစၢ်ဆိၣ်ဂ့ၤအီၤ ဖိဆံးသ့ၣ်တဖၣ် တယံာ်ဘၣ်တၢ်မၤလိကထီၣ် ကစၢ်ဆိၣ်ဂ့ၤဆိၣ်ဝါဟ့ၣ်ဂံၢ်ဘါအိၣ်ဆူၣ်အိၣ်ချ့ကိးဒံကိးနီၢ်ဒဲး ဖိဆံးလၢအိၣ်လၢမိၢ်ဟုလၢ်သ့ၣ်တဖၣ် ကစၢ်ပၢဆှၢကွံာ်က့ၤယၤဟ့ၣ်ဂံၢ်ဘါအိၣ်ဆူၣ်အိၣ်ချ့ ဖိလၢအအိၣ်လၢမိၢ်ဒၢလီၢ်ပူၤသ့ၣ်တဖၣ်စ့ၢ်ကီး ပမုၢ်လၢ်လၢမုၢ်တနံၤ ကအိၣ်ဖျဲၣ်ထီၣ်ဘၣ်ဂ့ၤဂ့ၤဘၣ်ဘၣ် ဖိဒီးမိၢ်ကပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့န့ၣ် ဆိၣ်ဂ့ၤဘၣ်န့ၣ်တက့ၢ်. ပၢ်သးဘိယွၤ ပဃ့ထီၣ်ကိးထီၣ်တၢ်လၢနၤ ဆၢကတီၢ်ဒီးနၣ်ရံၣ်ခဲအံၤန့ၣ် ပဝဲလၢဟဲထီၣ်ကိးဂၤဒဲး တၢ်လိၣ်ဒီးပှၤကအိၣ်တဂၤတမံၤတဂၤတမံၤလီၤ. ပထံၣ်တတုၤကွၢ်တဖျါဘၣ်, ကစၢ်ထံၣ်တုၤကွၢ်ဖျါခဲလၢာ်လီၤ. ကစၢ်ကမၤလၢမၤပှဲၤဘၣ်န့ၣ်တက့ၢ်. ဒ်ကစၢ်အိၣ်ဒီးပှၤ ဒီတနံၤတုၤလၢဟါဆၢကတီၢ်ဒီးမုၢ်ခါဆူညါ ကစၢ်ကလဲၤတၢ်ဒီးပှၤ, ကစၢ်ကဆှၢကဒီးပှၤလၢတၢ်အိၣ်မူပူၤန့ၣ်တက့ၢ်. ပဃ့တၢ်လၢနၤလီၤ. တမ့ၢ်လၢပမံဒီးပတၢ်တီတၢ်လိၤဒၣ်ပဝဲ ပဃ့တၢ်လၢနၤဘၣ်. ပဃ့ထဲလၢပခိၣ်သးဘိယ့ၣ်ၡူးခရံာ်အမံၤအဃိလီၤ. ပၢ်သးဘိစီဆှံယွၤအိၣ်လၢမူခိၣ်ဧၢ, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါအါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢကစၢ်ဒုးလၢဒုးပှဲၤခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ်, ကလီၤကဒုဘၣ်လၢတၢ်ညဲကစၢ်ဖိမိၢ်ခွါ လၢ Bible Study Group သ့ၣ်တဖၣ်လၢတီခိၣ်ရိၣ်မဲပှၤလၢတၢ်ဘူၣ်တၢ်ဘါဃုာ်ဒီးတၢ်သူၣ်သးဆၢ, တၢ်ထုကဖၣ် ဒီးပမၤသကိးတၢ်ဒူၣ်ဖိထၢဖိကိးဂၤဒဲး, သးပှၢ်တံၢ်လၢဖိဆံးသ့ၣ်တဖၣ်အလိၤ, ဒီးယွၤအပှၤမုၣ်လၢတၢ်ညဲအိၣ်လၢကစၢ်ခီၣ်ထံးမဲာ်ညါ သုးဘူးသးလၢသီ 40 တၢ်ဘူၣ်တၢ်ဘါ တၢ်ညဲ 26 ဟါတဟါ, ဃုာ်ဒီးကစၢ်ကလုၢ်ကထါသ့ၣ်တဖၣ်လၢကတိၤတၢ် လၢယွၤအပှၤမုၣ်ကိးဂၤဒဲးလၢကမူထွဲမၤထွဲ, ဒီးဒိၣ်ကတၢၢ်ကစၢ်ကဆိၣ်ဂ့ၤဘၣ်စ့ၢ်ကီးဒ် ဒူၣ်ဖိထၢဖိလၢအိၣ်လၢ Zoom meeting, Facebook Live Stream, YouTube, ဃုာ်ဒီးလၢသရိာ်စိမိပူၤကိးဒံနီၢ်ဂၤဒဲး, ယွၤတၢ်ဆိၣ်ဂ့ၤအါကလီၤဘၣ်လၢကၠါကလ့လၢချံးနံၤအိၣ်ဖျဲၣ်ဆၢက့ၤ, ဃုာ်ဒီးဖိခွါတၢ်လီၣ်ဖျါ လၢကမၤန့ၢ်က့ၤဝဲဒၣ်လံာ် တၢ်အုၣ်သးသ့ၣ်တဖၣ် ဂ့ၤဂ့ၤဘၣ်ဘၣ် ဘၣ်ဆၢဘၣ်ကတီၢ်ဒီးထူၣ်ဖျဲးထီၣ်က့ၤလၢတၢ်ဖီၣ်ဃာ်စၢဃာ်က့ၤ, ဒီးဒိၣ်ကတၢၢ်ပှၤဘၣ်ဆူးဘၣ်ဆါလၢဟံၣ်လၢဃီလၢတဆါအံၤဆါဒၢး, ဒိၣ်ကတၢၢ်သရၣ်ဖီဒိၣ်မူအဝၤ ဟဲက့ၤကတုၤဂ့ၤဂ့ၤဘၣ်ဘၣ်, ဒီးပှၤဘၣ်ဆူးဘၣ်ဆါအုၣ်ဂၤသ့ၣ်တဖၣ်လၢအိၣ်လၢလီၢ်မံခိၣ်လၢတၢ်ဆါအံၤဆါဒၢးလၢဘၣ်ကွၢ်ဆၢၣ်မဲာ်ထံကီၢ်တၢ်ဒုးတၢ်ယၤကိးဒံနီၢ်ဂၤဒဲးအလိၤ, ပဝဲတဂၤဘၣ်တဂၤလၢအိၣ်လၢကစၢ်ခီၣ်ထံးမဲာ်ညါဒီးပှၤမၤသကိးတၢ်ကိးဂၤဒဲး, တၢ်မူလၢအပၢဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါ, အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်. တၢ်ဘျုးကိးဂၤဒဲး မ်ယွၤဆိၣ်ဂ့ၤယွၤပှၤမုၣ်ကိးဒံနီၢ်ဒဲး ထုးထီၣ်န့ၣ်တက့ၢ်.